အဝဲန့ၣ်မ့ၢ်ဝံၤဒီးပကလဲၤဆူတၢ်မၤလိ တၢ်အဲၣ်အတၢ်သးဝံၣ်, တနံၤညါမ့ၢ်တၢ်အဲၣ်အမုၢ်နံၤအဃိသတး ပကသးဝံၣ်တၢ်အဲၣ်အတၢ်သးဝံၣ်. ဆၢထၢၣ်သးဝံၣ်နီၤ, ပဆၢထၢၣ်သးဝံၣ်. အဲၣ်ဒိးသုသးတက့ၢ် တၢ်ဃူတၢ်ဖိး, သုတဟးမၤတဂ့ၤ, အဲၣ်သုသကိး, တၢ်အဲၣ်တၢ်ကွံမ့ၢ်အါ မုာ်လၢယ့ၣ်ၡူးအသး, လၢပှၤဖိသၣ်အကျါ အိၣ်ဃုာ်တက့ၢ်. အဲၣ်ဒိးသုသးတက့ၢ်, အဲၣ်တက့ၢ်, အဲၣ်တက့ၢ်, အဲၣ်ဒိးသုသးတက့ၢ်, အဲၣ်သုသကိး. လၢဟံၣ်လၢဃီဘၣ်ဆၣ် ဒုးနဲၣ်တၢ်အဲၣ်, ဘၣ်အဲၣ်သုမိၢ်သုပၢ် သုပုၢ်သုဝဲၢ်, တၢ်အဲၣ်တအိၣ်ဘၣ်န့ၣ် ပှၤဟံၣ်ဖိတသ့, တၢ်မုာ်တၢ်ပၢၤကက့ၤ ဒီးစူၢ်ကွံာ်သု, ဘၣ်အဲၣ်သုမိၢ်သုပၢ်, အဲၣ်တက့ၢ်, အဲၣ်တက့ၢ်, ဘၣ်အဲၣ်သုပုၢ်သုဝဲၢ်, အဲၣ်အီၤကိးဂၤ. ပှၤဂုၤပှၤဂၤဘၣ်ဆၣ် ဘၣ်အဲၣ်စ့ၢ်ကီး, ပှၤဖီအိၣ်ဘူးဒီးပှၤ အိၣ်လၢပသိး, ကစၢ်ယ့ၣ်ၡူးစံးဝဲ, ပှၤလၢအကဲယပျဲၢ်, ဒ်သိးအသးဒၣ်ဝဲ ဘၣ်အဲၣ်ပှၤဂၤ, အဲၣ်ပှၤအဂုၤအဂၤ, အဲၣ်တက့ၢ်, အဲၣ်တက့ၢ်, အဲၣ်ပှၤတမှံၤတက့ၢ်, အဲၣ်အီၤတက့ၢ်. ကစၢ်ယ့ၣ်ၡူးသမူ အဲၣ်ပှၤသတး, ပဘၣ်အဲၣ်အီၤထီဘိ လုၢ်လၢအသး, ယ့ၣ်ၡူးလုၢ်လီၤအသွံၣ်, ဒုးနဲၣ်တၢ်အဲၣ်ပှဲၤအံၤ, မၤနၢၤမၤဃၣ်ပှၤလံၤ, ပကဲအပျဲၢ် အဲၣ်ကစၢ်ယ့ၣ်ၡူးတက့ၢ်, အဲၣ်တက့ၢ်, အဲၣ်တက့ၢ်, အဲၣ်အီၤလၢသူၣ်လၢသး, အဲၣ်အီၤကိးဂၤ. တနံၤညါအံၤ ပကမၤလိဝဲဒၣ် ပှၤမုၣ်ကနီၤအလုၢ်အပှ့ၤ, ပှၤမုၣ်ကနီၤအလုၢ်အပှ့ၤလၢလံာ်စီဆှံတၢ်ပာ်ဖျါ လီၤလီၤဆီဆီအိၣ်လီၤ. သုနၢ်ဟူပိကၠၣ်ပၠူၣ်ခ့ၣ်ဧါ, သုသ့ၣ်ညါ, အဝဲဟံးန့ၢ်အဝၤန့ၣ် အဝၤန့ၣ်အဖိအိၣ်သၢဂၤ, အဝဲအီၤန့ၣ်အမုၣ်ကနီၤ, ပှၤဘၣ်ဟ့ၣ်အီၤဆံးအါလဲၣ် အသိန်းပေါင်း 10,000 နီၤ, ပှၤတဲန့ၣ် လၢတချုးအဝဲမဲာ်ညါန့ၣ် ပှၤမုၣ်ကနီၤအပှ့ၤတဒိၣ်ထဲန့ၣ် အပှ့ၤဒိၣ်ထီၣ်နီၤ, လၢအဝဲတချုးလၢအဝဲန့ၣ် သုနၢ်ဟူဘိအံအံမိၢ်ဧါ, တၢ်လၢအံအံမိၢ်န့ၣ် အဝဲနာ်က့ ပှၤလၢအဟံးန့ၢ်အီၤန့ၣ် ပှၤတဂၤန့ၣ်တီသးလီၤ, ဘၣ်ဆၣ် အသးလီဝဲဒၣ်အံအံမိၢ်အဃိသတးဒီး အဝဲဟ့ၣ်ဝဲအပှ့ၤဆံးအါလဲၣ်, ဟ့ၣ်ဝဲဒၣ် အကလီၢ် 2000 ဒၣ် ပနၢ်ဟူဘၣ်တၢ်ဒ်န့ၣ်မ့ၢ်နီၤ. ခ့ခါဆၢကတီၢ်ခဲအံၤ အိၣ်လၢ line ဖီခိၣ် အိၣ်လၢ internet ဖီခိၣ် ပှၤဘၣ်ပှ့ၤဝဲဒၣ် အပှၤမါသ့ၣ်တဖၣ်န့ၣ် အပှ့ၤဒိၣ်မးလီၤ. လီၤဆီဒၣ်တၢ် အဝဲသ့ၣ်ပှ့ၤဝဲပှၤမုၣ်ကနီၤသ့ၣ်တဖၣ် အဝဲဒၣ်မ့ၢ်ပှၤဖိသၣ်ခွါ တမ့ၢ်ဖိသၣ်ခွါ တသ့ၣ်ညါဘၣ်. ဘၣ်ဆၣ် ပထံၣ်ဘၣ်တၢ် ဘၣ်ပှ့ၤဝဲဒၣ် ဘၣ်ဟ့ၣ်ဝဲဒၣ်အပှ့ၤအကလံၤဒိၣ်ဒိၣ်မုၢ်မုၢ်လီၤ. တမ့ၢ်ထဲလၢ ခ့ခါဆၢကတီၢ်ခဲအံၤဘၣ်, လၢခ့ခါလၢညါလၢလံာ်စီဆှံအခ့ခါဆၢကတီၢ်ဘၣ်ဆၣ် အိၣ်ဒီးတၢ်ဘၣ်ပှ့ၤဝဲဒၣ် ပာ်လုၢ်ပာ်ပှ့ၤဝဲဒၣ်ပှၤမုၣ်ကနီၤသ့ၣ်တဖၣ်. သုနၢ်ဟူဘၣ် Abraham Lincoln ဧါ, တၢ်လၢ Lincoln န့ၣ် တဲဒၣ်တချုးအဝဲကဲထီၣ်ဝဲဒၣ်သမ္မတန့ၣ် အဝဲမ့ၢ်ဝဲဒၣ် ပီၢ်ရီတဂၤ ရှေ့နေတဂၤမ့ၢ်နီၤ. ပီၢ်ရီတဂၤအံၤန့ၣ် အဝဲန့ၣ် အမံၤဟူသၣ်ဖျါ, အဝဲဖျဲး, ဘၣ်မနုၤလဲၣ် အဝဲမ့ၢ်လူၤဝဲဒၣ်တၢ်အမူအရၣ်တခါဂ့ၤတခါဂ့ၤန့ၣ် အဝဲနၢၤဝဲလီၤ. ဘၣ်မနုၤလဲၣ် အဝဲအိၣ်ဒီးတၢ်ကူၣ်ဘၣ်ကူၣ်သ့, အဝဲန့ၣ်ကတိၤတၢ်သ့, ဒီးအဝဲမ့ၢ်လူၤဝဲဒၣ်တၢ်အမူအရၣ်တခါဂ့ၤတခါဂ့ၤန့ၣ် အါတက့ၢ်အဝဲနၢၤအဃိသတး အဝဲအမံၤဟူသၣ်ဖျါ, ဒီးအဝဲပှၤဘၣ်ဟ့ၣ်အီၤစ့, ဘၣ်ဆၣ်တနံၤတခီန့ၣ် တၢ်ကဲထီၣ်အသးဒ်အံၤ, ပှၤကဲဒိၣ်တဂၤန့ၣ် အဝဲမၤနၢၤမၤထးဝဲဒၣ် ပှၤဖှီၣ်ဖိတဂၤ, ဒီးကဲထီၣ်တၢ်အမူးတဂၤ, တုၤအကဲထီၣ်တၢ်အမူးန့ၣ် အဝဲ ဘၣ်လဲၤသဂၢၢ်လီၤအသးလၢ ပှၤစံၣ်ညီၣ်ကွီၢ်အအိၣ်, ဒီးပှၤစံၣ်ညီၣ်ကွီၢ်န့ၣ် တဲကဲ သုဟဲကိးသုပီၢ်ရီ ဒ်သိးအဝဲသ့ၣ်ကကတိၤတၢ်လၢသုခၢၣ်စးလီၤ. တဘျီဒီး ပှၤတဂၤန့ၣ် အကဲဒိၣ်မးနီၤ, ကဲဒိၣ်စ့ၢ် အဝဲသ့ၣ်ညါဝဲ အိၣ်ဒၣ်မၤနၢၤမၤထးပှၤအဃိသတး အဝဲကနၢၤဝဲလီၤတပှၢ်ကတၢၢ်လီၤ. မ့မ့ၢ်ပှၤဖှီၣ်ဖိတဂၤအံၤ ဘၣ်ကီဘၣ်ခဲအံၤ ဘၣ်မၤဒ်လဲၣ် မၤတဘၣ် လၢခံသ့ၣ်နီၣ်ဝဲဒၣ်လၢ တၢ်လၢပီၢ်ရီ Abraham Lincoln န့ၣ် အဝဲအမံၤဟူသၣ်ဖျါ, ကလဲၤဃ့ကညးကွၢ် အဝဲလဲၤဝဲဒၣ်, လဲၤဝဲဆူ Lincoln အိၣ်ဒီးတဲဝဲဒၣ်ဒ်အံၤ, ယၤယမ့ၢ်ပှၤဖှီၣ်ဖိလီၤ, ပှၤကဲဒိၣ်တဂၤမၤနၢၤယၤဒ်အံၤဒ်အံၤလီၤ. အခဲအံၤအဝဲတဲဝဲဒၣ်လၢ တၢ်လီၢ်ဝဲန့ၣ်သးတၢ်လီၢ်, ဟံၣ်ဝဲန့ၣ်သးဟံၣ်, အဝဲတဲဝဲဒ်န့ၣ်ဒီးလီတၢ်လီၤနီၤနီၤတခီ အခဲအံၤန့ၣ် လဲၤကိးယၤဆူရူလံ ဒ်သိးယကကွၢ်ဆၢၣ်မဲာ်ဝဲဒၣ် တၢ်အမူးတၢ်ရၣ်တခါအံၤ, ယတူၢ်တအိၣ်ဘၣ်, ဝံသးစူၤသးကညီၤယၤဒီးမၤစၢၤ. Abraham Lincoln န့ၣ်ကွၢ်ဝဲဒၣ် အိ ပှၤတဂၤအံၤပှၤသူဖံးလီၤ. လၢတၢ်န့ၣ်အဃိသတး အဝဲသးကညီၤဝဲဒၣ်ကဲ အၢၣ်လီၤဝဲ ယကမၤစၢၤနၤ, ယကအိၣ်လၢနကပၤ, ယကကဲနပီၢ်ရီလီၤ. တုၤလၢပှၤတဲဒၣ်လၢ Abraham Lincoln အိၣ်လၢပှၤဖှီၣ်ဖိအကပၤနၤဧၢ, အဝဲကဂ့ၢ်လိာ်တၢ်လၢ ပှၤတဂၤအံၤခၢၣ်စးလီၤ. ဟါတုၤပှၤကဲဒိၣ်တဂၤနၢ်ဟူတၢ်ကစီၣ်ခဲဒီး အသူၣ်ကိၢ်သးဂီၤ ဟါ, Lincoln န့ၣ်မ့ၢ်ပှၤတဂၤလၢအဖျိးစိလီၤ. ပှၤတဂၤအံၤအဖျဲးလီၤ. အဝဲမ့ၢ်လူၤဝဲဒၣ် တၢ်အမူအရၣ်တခါမ့ၢ်ဂ့ၤ တခါမ့ၢ်ဂ့ၤန့ၣ် အဝဲနၢၤ, လၢတၢ်န့ၣ်အဃိသတးဒီး ပကရှုလီၤ, ပကရှုလီၤ. အဝဲလဲၤဆူ Abraham Lincoln တချုးလၢ ဘၣ်သဂၢၢ်အသးလၢရူန့ၣ် တဲဝဲဒ် Abraham Lincoln, နၤနမ့ၢ်နဖျဲး ဘၣ်မနုၤဘၣ်လဲၤအိၣ်လၢပှၤဖှီၣ်ဖိတဂၤအံၤ, အဝဲမ့ၢ်ယဒုၣ်ယဒါလီၤ. အဝဲတဲတဲတၢ်နီတမံၤ, အအံၤ ဟံးန့ၢ်တိၢ် dollar 200 အိၣ်ဂၢၢ်ဂၢၢ်ဖိ, တလိၣ်နလဲၤဘၣ်. နမ့ၢ်တလဲၤလၢအဝဲအကပၤ, နမ့ၢ်တလဲၤကဲအဝဲအပီၢ်ရီန့ၣ် ဘၣ်လံ, ဟံးန့ၢ်တိၢ်အခီလီလီၤ ယဟ့ၣ်နၤ, ဟ့ၣ်ဝဲစ့ၢ်လဲၣ် dollar 200. ဟါ, တၢ်လၢ dollar 200 ခဲဒုး မ့ၢ်ဘၣ်တဲအိၣ်ပယီၤစ့နွံကလီၢ်ညါ, မၤန့ၢ်အလဂၤ, ဘၣ်ဆၣ် ပီၢ်ရီတဂၤအံၤ Abraham Lincoln တဲ no တဲဒၣ်, ယတသးလီနတိၢ် 200 ဘၣ်. လၢနတိၢ် 200 အဃိသတး ယတမၤဟးဂီၤ ယတၢ်အၢၣ်လီၤဘၣ်. အဝဲတဲဝဲဒ်န့ၣ်, ကဲမ့ၢ်တဲဒ်န့ၣ် အအံၤဟံးယၤ 400, ဟံးန့ၢ် 400 ဝံၤဒီးဘၣ်လဲၤဆူရူတဂ့ၤ, ဘၣ်ကဲပီၢ်ရီလၢပှၤဖှီၣ်ဖိတဂၤအံၤအကပၤတဂ့ၤ. အဝဲကွၢ်, no, တန့ၢ်ဘၣ်. တိၢ် 400 ယသးကမၤမလဲၣ်. လၢတိၢ် 400 အဃိ ယကဘၣ်မၤဟးဂီၤယတၢ်အၢၣ်လီၤ, ယတမၤဘၣ်. ပှၤတဂၤမၤတဘၣ်လၢၤ, ဆိကမိၣ်ဆိ ထးထုးလီၤဒီး 200 ကဲလီၤ 600 အံၤ, အအံၤ ယဟ့ၣ်နၤ 600 အံၤ, ဟံးန့ၢ် 600, 600 န့ၣ် တၢ်လၢခ့ခါဆၢကတီၢ်ခဲအံၤန့ၣ် တမ့ၢ်တၢ်လၢအစှၤ, အကလီၢ် 20 ဘျဲၣ်လံ, ပယီၤစ့စိၤ 20 ဘျဲၣ်လံ. အဟံးန့ၢ်တၢ်ဝဲန့ၣ် အိၣ်ဂၢၢ်ဂၢၢ်ဖိဒီးဝံၤလီၤ, နမ့ၢ်တလဲၤဆူရူ, နမ့ၢ်တလဲၤကွၢ်ဆၢၣ်မဲာ်တၢ်ဒီးယၤန့ၣ် ဘၣ်လံ. နသဲသးနီၢ်ဆါဒံး. ဘၣ်ဆၣ် Abraham Lincoln တဲ no, no, ဘၣ်ဆၣ်အကလုာ်ဒုးပှဲၤလီၤအံၤ, ဘၣ်ဆၣ်အကလီၢ် 20 စ့ၢ် အကလုာ်ပှဲၤလီၤ. ယတမၤဟးဂီၤ ယတၢ်အၢၣ်လီၤလၢ စ့ 600 ဘၣ်. ပှၤကဲဒိၣ်တၢ် ထးထုးလီၤဒီး 200 အိၣ် 800 အံၤ, အအံၤ တၢ်လၢဃိးကယၤတမ့ၢ်တၢ်ဆါနီၤ, ကလီၤအစ့မးတကးလၢၤ, အအံၤ ဟံးန့ၢ်တၢ်ဝဲအံၤ, ဒီးအိၣ်ဂၢၢ်ဂၢၢ်ဖိဒီးဝံၤလီၤ, တလိၣ်လၢနလဲၤဆူ တၢ်နရူဒီးနကွၢ်ဆၢၣ်မဲာ်တၢ်ဘၣ်. တလိၣ်လၢနအိၣ်လၢပှၤဖှီၣ်ဖိအကပၤ, အဝဲတဟ့ၣ်နၤစ့တန့ၢ်ဘၣ်နီၤ. အခဲအံၤယဟ့ၣ်နၤစ့ထဲအံၤထဲအံၤလံ. ဃိးကယၤ, အဝဲဂဲၤဆၢထၢၣ်ထိးပသ့ၣ်ပှၤတဂၤအမဲာ်သၣ်ဝဲ ပှၤဒၣ်ပဲလဲၤလၢ် တဝဲဒၣ်ပှၤကဲဒိၣ်တၢ်ကမၢကမၣ်, ဟါ, ဘၣ်မနုၤအဃိသတးနဘၣ်ထိးယၤလဲၣ်. အဝဲတဲဝဲဒ်အံၤ, နဟ့ၣ်တၢ်န့ၣ် ဘူးထီၣ်လၢယပှ့ၤယကလံၤလံ. ဘူးထီၣ်လၢယပှ့ၤယကလံၤလံ. အခီပညီအပှ့ၤကလံၤန့ၣ် တအါလၢၤဘၣ်, ဘူးထီၣ်အံၤ ဒီးလၢ 800 အံၤ, မ့မ့ၢ် 1000 ဒ်ပှၤန့ၣ် အသးကဆီတလဲအသး, တမ့ၢ်ကသ့ၣ်ညါလၢတၢ်အၢၣ်လီၤလီၤဘၣ်. လၢတၢ်န့ၣ်အဃိသတး ဒ်သိးအဝဲ တသးပ့ၤနီၣ်အတၢ်အၢၣ်လီၤအဂီၢ်န့ၣ် အဝဲထိးဝဲဒီးဝဲဒၣ်ကဲလီၤတၢ်အ့ၣ်လိာ်သးဒီးပှၤတဂၤအတၢ်က့ၤဒီး အဝဲန့ၣ်က့ၤလူၤဘၣ်ဝဲဒၣ် ပီၢ်ရီအတၢ်မၤလၢပှၤဖှီၣ်ဖိတဂၤဒီးလၢလီၢ်ခံန့ၣ်ဒီး အဝဲသ့ၣ်နၢၤဝဲဒၣ်လီၤ တဲဒၣ်. ဒီးတၢ်စံၣ်စိၤတဲစိၤတခါအံၤန့ၣ် အတၢ်ဂ့ၢ်မိၢ်ပှၢ်အဂီၢ်န့ၣ် တဲဝဲဒၣ်, နဟ့ၣ်တၢ်န့ၣ် ဘူးထီၣ်လၢယလုၢ်ယပှ့ၤလံ. တၢ်လၢဟီၣ်ခိၣ်ချၢဒီးတၢ်အိၣ်ဒီးအလုၢ်အပှ့ၤ, အလုၢ်အပှ့ၤသ့ၣ်တဖၣ် မ့ၢ်က ပတဲဘၣ် ပိကၠးပျူၤခဲအိၣ်ဒီးအလုၢ်အပှ့ၤ, အံၣ်မိၣ်အိၣ်ဒီးအလုၢ်အပှ့ၤ, တကးဒံးဘၣ် အၤဘြၤဟၣ်လ့ၣ်ကိဘၣ်ဆၣ်အိၣ်ဒီးအလုၢ်အပှ့ၤလီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် ပထံၣ်ဘၣ် မုၣ်ကနီၤသ့ၣ်တဖၣ် ကိးဝဲလၢမုၢ်လိၣ်ဘိသ့ၣ်တဖၣ်န့ၣ် အိၣ်ဃုာ်ဒီးအလုၢ်အပှ့ၤလီၤ. လီၤဆီဒၣ်တၢ်ဖဲ 5 မိၤၡ့အဆၢဒိၣ် 22 န့ၣ် ပမ့ၢ်ဖးလၢအဆၢဖိ 13 ဒီးပတုၤလၢအဆၢဖိ 20 န့ၣ် နကထံၣ်ဘၣ်ဝဲဒၣ် တုၤပှၤမ့ၢ်တ့ပှၤမ့ၢ်ဖျီဝဲအသးန့ၣ် ပိာ်မုၣ်ဖိန့ၣ် ကဘၣ်မ့ၢ်ဝဲဒၣ်မုၢ်လိၣ်ဘိတဲဒၣ်, ကမ့ၢ်ကဘၣ်မ့ၢ်ဝဲဒၣ်လၢမုၣ်ကနီၤဆှံဆှံလီၤတဲဒၣ်. တၢ်လၢ Valentine Day ဒ်မ့ၢ်ဝဲဒၣ် နံၣ်တနံၣ်လၢတၢ်အဲၣ်မုၢ်နံၤအဃိသတး တဂၤဒီးတဂၤပလဲၤတၢ်က့ၤတၢ် တၢ်အဲၣ်သ့ၣ်တဖၣ်ပဒုးနဲၣ် ဒီးလၢလီၢ်ခံန့ၣ် ကဲထီၣ်တၢ်ခီၣ်လီၤဖီၣ်စုလီၤဖီၣ်လၢအအိၣ်သ့အဃိသတး တနံၤညါအံၤ ပကမၤလိဝဲဒၣ် တၢ်လၢ 5 မိၤၡ့အဆၢဒိၣ် 22 အဆၢဖိ 13 တုၤလၢ 20 န့ၣ် တုၤပှၤဖျီဝဲအသးလၢခ့ခါဆၢကတီၢ် လၢလံာ်စီဆှံအတၢ်ဘၣ်အသးန့ၣ် ပိာ်မုၣ်န့ၣ်ကဘၣ်မ့ၢ်ဝဲ မိၢ်လိၣ်ဘိဆှံဆှံလီၤ. ဘၣ်ပာ်လုၢ်ပာ်ပှ့ၤဝဲဒၣ် အကဲဘၣ်မုၣ်ကနီၤအဃိသတးန့ၣ်လီၤ. မ့မ့ၢ်လၢ 5 မိၤၡ့အဆၢဒိၣ် 22 အဆၢဖိ 22 တုၤလၢ 27 န့ၣ် တချုးပှၤဖျီဝဲအသးန့ၣ် ပှၤမ့ၢ်လီၤကမၣ်န့ၣ် မ့ၢ်လီၤကမၣ်န့ၣ် စံးဝဲလၢတၢ်ကမၣ်ဖးဒိၣ်တဒၣ်. မ့မ့ၢ်လၢ 2 မိၤၡ့အဆၢဒိၣ် 22 အဆၢဖိ 16 ဒီး 17 န့ၣ် ပှၤမံဃုာ်ဒီးပှၤမုၣ်ကနီၤ တချုးလၢပှၤအဲၣ်တီဘၣ်န့ၣ် အခီပညီန့ၣ်ဒ် before engage တချုးလၢပှၤတလိၣ်ဒံးအီၤန့ၣ် အဝဲန့ၣ် ပှၤဘၣ်လိးက့ၤအပှ့ၤလၢ စ့အပီၢ် 100, စ့အပီၢ် 100, တၢ်လၢစ့ 100 ဒ် စ့တပီၢ်ဒ်တမ့ၢ်တၢ်အကါ, စ့အပီၢ် 100 ဖးညါ အါမးလီၤ. မ့ၢ်ဝဲအလုၢ်အပှ့ၤ လၢတၢ်န့ၣ်အဃိသတး ပကပာ်သူၣ်ပာ်သးလီၤ. မ့ၢ်ခ့ခါဆၢကတီၢ်ခဲအံၤဒ် ပထံၣ်ဘၣ်လၢပှၤတပာ်လုၢ်ပာ်ပှ့ၤဝဲ မုၢ်လိၣ်ဘိအိၣ်အါမးလီၤ. ပဖးဘၣ်လၢ လံာ်တၢ်တဲတယုၢ် မ့ၢ်ဝဲဒၣ်လၢကီၢ်အမဲရကၤအတၢ်တဲတယုၢ် ပိာ်မုၣ်ခံဂၤန့ၣ်ကတိၤလိာ်သး, အဝဲတဂၤအမံၤလၢ Amy တဲဒၣ်, မ့ၢ်အဝဲတဂၤအမံၤလၢ Caroline တဲဒၣ်. Amy န့ၣ် မ့ၢ်ပှၤတဂၤန့ၣ် အိၣ်လံ 18 နံၣ်လံဘၣ်ဆၣ် အဝဲတမံဃုာ်ဒီးပိာ်ခွါနီတဂၤဒံးဘၣ်. ဒီးအဝဲအခီပညီန့ၣ် အဝဲမ့ၢ်ဒၣ်မုၣ်ကနီၤဆှံဆှံလီၤတဲဒၣ်. ဒီးဖဲန့ၣ်အခါန့ၣ် အတံၤသကိးအတၢ်တဲဝဲ နၤတဂၤအံၤနအီဘီလီၤ. ဖဲယအိၣ်အသး 18 နံၣ်အခါန့ၣ် ယတၢ်လဲၤခီဖျိအိၣ်ဒီးပိာ်ခွါသၢဂၤလံ. ပမ့ၢ်ကွၢ်တၢ်တခါန့ၣ် အဝဲတဲဖျါထီၣ်ဝဲဒၣ် မနုၤလဲၣ်န့ၣ် ကီၢ်အမဲရကၤတၢ်အိၣ်အသး သူၣ်ဘီၣ်သးစၢ်သ့ၣ်တဖၣ်အတၢ်ပာ်သူၣ်ပာ်သး တနီၤနီၤန့ၣ် နကဲပိာ်မုၣ် မုၣ်ကနီၤဆှံဆှံန့ၣ် အဝဲဆိကမိၣ်ဝဲလၢတၢ်အီဘီလီၤ. ဟ့ၣ်ဖဲနအိၣ် 18 နံၣ် ပိာ်ခွါ နမူပူၤ နတထံၣ်ပူၤ နတမံပူၤ ဘၣ်ဆၣ်ယဲယလဲၤခီဖျိအိၣ်အံၤသၢဂၤလံ အဝဲ ဘၣ်တဲန့ၣ် အဝဲကွၢ်နီၣ်ဝဲဒၣ်တၢ် မ့မ့ၢ်လၢ 5 မိၤၡ့အဆၢဒိၣ် 22 ဒီးအဆၢဖိ 28, 29 ဒ်ပထံၣ်ဘၣ်လၢ ပဘၣ်ဟံးန့ၢ်မူဒါ တၢ်လၢတၢ်တ့တၢ်ဖျီမ့ၢ်ဂ့ၤ ပိာ်မုၣ်ပိာ်ခွါတၢ်အဲၣ်လိာ်သးန့ၣ် အကါဒိၣ်လၢပၢ်သ့ၣ်တဖၣ်, ပၢ်သ့ၣ်တဖၣ်ကဘၣ်သိၣ်လိဝဲဒၣ်, မ့ၢ်ဝဲဒၣ် လံာ်စီဆှံအတၢ်ပာ်ဖျါလီၤ. ဒီးမ့ၢ်လီၤဖး ပကထံၣ်ဘၣ်လၢပိာ်မုၣ်တဂၤန့ၣ် ပှၤတဂၤဂၤမံလၢထုးအီၤန့ၣ်, ပှၤတဂၤန့ၣ် မံလၢမၤဘၣ်ဒိအီၤန့ၣ် ဘၣ်ဟံးန့ၢ်ဘူနါ, ဘၣ်လီဝဲအပှ့ၤ, ဒီးမ့ၢ်ဟံးန့ၢ်ဝဲဘၣ်ဆၣ် ပတုၤလၢသးသမူကတၢၢ်န့ၣ် ဘၣ်အိၣ်ဃုာ်လီၤအသး, မ့ၢ်တအိၣ်ဃုာ်လီၤအသးန့ၣ် အတၢ်သိၣ်တၢ်သီအိၣ်လၢကကွံာ်သံဝဲလၢလၢၢ်တဒၣ်. ဒီးတၢ်ခဲလၢာ်န့ၣ် ပၢ်သ့ၣ်တဖၣ်အတၢ်ဘၣ်အသး မ့ၢ်တၢ်လၢအကါဒိၣ်စ့ၢ်ကီးလီၤတဒၣ်. ဖဲအပူၤကွံာ်ပလဲၤဆူတဝဲၢ်, တဝဲၢ်န့ၣ် ပိာ်မုၣ်ဖိတဂၤန့ၣ် အိၣ် 26 နံၣ်, အမံၤအဝဲကိးလၢနီၢ်အဲၣ်စၢ်ခရံာ်တဒၣ်. တၢ်တဂၤန့ၣ် ကဖျီသးမ့ၢ်တၢ်ကီတၢ်ခဲဖးဒိၣ်, ဘၣ်မနုၤလဲၣ် ခ့ခါတၢ်အိၣ်သးတမုာ်, အဝဲန့ၣ်မ့ၢ်အမုၣ်ကနီၤလီၤ. ပှၤလၢအတၢ်အဲၣ်တီအိၣ်ဝဲဒၣ်လၢဝ့ၢ်တကူၣ်, အဝဲသ့ၣ်ခံဂၤန့ၣ် အဲၣ်လီၤအသးဒ်ကိးအံၤယဲၢ်နံၣ်ဃုနံၣ်လံ. မိၢ်ပၢ်သ့ၣ်တဖၣ်ဘၣ်အသးကစီဒီ, ဘၣ်ဆၣ် တုၤလၢပလဲၤတလိၣ်အခါန့ၣ် အဝဲဃ့ဝဲတၢ်ခွဲးတၢ်ယာ်, ယကဖျီယသးန့ၣ် တၢ်လိၣ်ဝဲဒၣ်ခံမံၤလီၤ. အခီၣ်ထံးတမံၤန့ၣ် ယကဖျီယသးလၢယတၢ်အိၣ်ဖှိၣ်လီၤ. မ့တမ့ၢ်လၢယတၢ်အိၣ်ဖှိၣ်န့ၣ် ယတဖျီယသးအိၣ်, အတၢ်အိၣ်ဖှိၣ်အအိၣ်လၢထံခံအခဲ အိၣ်ထဲတၢ်ဒုးတၢ်ယၤ ပှၤကလဲၤဖျီမ့ၢ်တၢ်ကီတၢ်ခဲ, ဘၣ်ဆၣ်အဝဲဟံးန့ၢ်ဃာ်ကျၢၤကျၢၤလီၤ. ယမ့ၢ်တဟံးန့ၢ်ဘၣ်ယဝၤန့ၣ် ယတဟံးန့ၢ်လၢၤဘၣ်. ဘၣ်ဆၣ် ပှၤမ့ၢ်အဲၣ်ယၤနီၢ်နီၢ်န့ၣ် ကဘၣ်ဟဲဖျီသးလၢယသဝီလီၤ. အသဝီနကလဲၤအီၤတၢ်ကီတၢ်ခဲနၤဧိၤ, ပှၤလဲၤလၢမီထိၣ်, ပှၤလဲၤလၢမီထိၣ်ဝံၤဒီး ပှၤဘၣ်ဒိးအီၤဒီးစဲးချံ, ဒီးစဲးချံဒီးဝဲလဲၤလၢပှၤခီၣ်, ပှၤခီၣ်ဝံၤဒီးမးဘၣ်ဒိးအစဲးကဲးမးလဲၤတုၤအိၣ်အိၣ်ဖးအံၤထံလီၤ. နကွၢ်အီၤဒီးတမ့ၢ်လၢဒိၣ်တၢ်ဂ့ၤအီၤ, ဘၣ်တဲန့ၣ်မဲာ်တၢ်လၢဖ့အီၤလီၤ. ဘၣ်ဆၣ် ပှၤလၢအသးလီတဂၤဒီး အဲၣ်ဒိးဂုာ်ကျဲးစၢးဒီး လဲၤကိးပှၤဒီး အဝဲန့ၣ်ပဘၣ်လဲၤကီကီခဲခဲ. ခံမံၤတမံၤန့ၣ် အဝဲတဲဒၣ်, ခံမံၤတမံၤန့ၣ် ယပၢ်မ့ၢ်တဘၣ်အသးန့ၣ် ယတဟံးန့ၢ်ယဝၤဘၣ်. ဒီးဘၣ်ဘၣ်သံကွၢ် အပၢ်ဘၣ်အသးကစီဒီဧါ. အပၢ်တဂၤဘၣ်ဆၣ် မ့ၢ်အဖိမုၣ်ဒီး လီၤဒုးလီၤကီကစီဒီ ဘၣ်ဆၣ်ဟ့ၣ်ဝဲအတၢ်ပျဲဒီး တၢ်စ့တၢ်ပျီကဲထီၣ်. တဘျီဘျီဒီး မ့ၢ်တၢ်မိၢ်ပၢ်တၢ်ဘၣ်အသး မ့ၢ်တၢ်အကါဒိၣ်လၢလံာ်စီဆှံအတၢ်ပာ်ဖျါနီၤ. ပမ့ၢ်ဖးလၢ 5 မိၤၡ့အဆၢဒိၣ် 22 အဆၢဖိ 13 တုၤလၢ 21 န့ၣ် ပၢ်တဂၤအတၢ်ဘၣ်အသးန့ၣ် မ့ၢ်တၢ်အကါဒိၣ်ကတၢၢ်လၢ ပှၤတၢ်ဆီဟံၣ်ဆီဃီန့ၣ်လီၤ. လၢတၢ်ဆီဟံၣ်ဆီဃီန့ၣ် လံာ်စီဆှံတၢ်ပာ်ဖျါ ပၢ်မ့ၢ်တဘၣ်အသးန့ၣ် ဖိသ့ၣ်တဖၣ် ဒုးတ့ဒုးဖျီအသးန့ၣ် မ့ၢ်တၢ်ကမၣ်, မ့ၢ်တၢ်ကမၣ်လီၤ. လၢဖၠၣ်ပိာ်န့ၣ် ပကတဲလၢ တၢ်အိၣ်ဖှိၣ်ခံဖုဘၣ်. အတဖုန့ၣ် ပှၤကညီတၢ်အိၣ်ဖှိၣ်, အတဖုအံၤန့ၣ် ပယီၤတၢ်အိၣ်ဖှိၣ်. အခၢၣ်သးန့ၣ်အိၣ်ဒၣ်ကျဲဖိတဘိလီၤ. လၢအပှၤကညီဖၠၣ်ပိာ်တၢ်အိၣ်ဖှိၣ် လၢအပယီၤဖၠၣ်ပိာ်, ပယီၤဖၠၣ်ပိာ်ဘၣ်ဆၣ်အိၣ်ဒၣ်ထဲပှၤကညီလီၤ. ဘၣ်ဆၣ်အဝဲသ့ၣ်ဘါယွၤလၢပယီၤကျိာ်, လၢတဖၣ်အီၤဘါယွၤလၢပှၤကညီကျိာ်. ဖဲန့ၣ်အခါ တၢ်အိၣ်ဖှိၣ်သရၣ်လ့တဂၤအံၤအဖိမုၣ်ဒီး တၢ်အိၣ်ဖှိၣ်သရၣ်လ့တဂၤအံၤအဖိခွါန့ၣ် အဲၣ်လီၤသး အခၢၣ်သးန့ၣ်အိၣ်ကျဲတဘိလီၤ. ပှၤသ့ၣ်ညါလီၤ ခံဂၤလီၤပှၤကညီလီၤ. လၢန့ၣ်တဂၤန့ၣ် တဲ မ့မ့ၢ်ပယီၤတၢ်အိၣ်ဖှိၣ်သရၣ်အဖိခွါန့ၣ် ယတအဲၣ်ဒိးဘၣ်, ယတအဲၣ်ဒိးဘၣ်. ပှၤအဂၤနမ့ၢ်ဃုထၢန့ၣ် ဃုထၢသ့ကစီဒီ, အစးအဝဲယတအဲၣ်ဒိးဘၣ်. ဘၣ်မနုၤလဲၣ်, အဝဲတန့ၣ် တဲပှၤကညီကျိာ်တဘၣ်ဘၣ်, အိၣ်ဒၣ်လၢပယီၤကျါ တမ့ၢ်လၢတၢ်ကမၣ်ဖးဒိၣ်ဘၣ်ဆၣ် ပၢ်တဘၣ်အသး, လၢတဖုဘၣ်ဆၣ်တဲ ပှၤမုၣ်ကနီၤအိၣ်လၢပတၢ်အိၣ်ဖှိၣ်အါ, ဘၣ်ဆၣ်နမ့ၢ်လဲၤဟံးန့ၢ် ပှၤကညီတၢ်အိၣ်ဖှိၣ်သရၣ်အဖိန့ၣ် ဝဲပတဘၣ်ပသးဘၣ်, ပှၤတဘၣ်အသးဘၣ်. လၢခံန့ၣ် ကဲထီၣ်တၢ်ဂ့ၢ်လိာ်, တၢ်ဂ့ၢ်လိာ်တဘျီဒီး အဝဲသ့ၣ်တဲဒ် ဟဲ သုမ့ၢ်ဟံးန့ၢ်လီၤသုသးန့ၣ် ပမ့ၢ်သံမးဆံးန့ၣ်, တဲဝဲန့ၣ်တဘျီဒီး အမိၢ်ဒီးအပၢ်ခံဂၤန့ၣ် အိၣ်ဒီးတၢ်တဘၣ်အသးဘၣ်မး, ပကသ့ၣ်ညါလီၤ. ဖိသၣ်ခံဂၤန့ၣ် ပာ်တၢ်အဲၣ်ဒိးလၢ 19 နံၣ်, အိၣ်အသးဝဲ 19 နံၣ်လီၤ. နံၤတဖၣ်လဲၤပူၤကွံာ် အဝဲသ့ၣ်အိၣ်ဒီးတၢ်သးတီလီၤအသး, ဘၣ်ဆၣ်ကဖျီအသးန့ၣ် တၢ်ပျဲတန့ၢ်ဘၣ်, တၢ်ပျဲတန့ၢ်ဘၣ်. 29 နံၣ်အီၤ တပျဲ, တၢ်ပျဲတအိၣ်, 39 နံၣ်အီၤ အတၢ်ပျဲတန့ၢ်, 49 နံၣ်အီၤ အမိၢ်ပၢ်လွံၢ်ဂၤသံလၢာ်, သံလၢသံလၢာ် အဝဲကိးယၤ phone, ဟ့, ယမိၢ်မ့ၢ်အိၣ်တ့ၢ်မး ခဲအံၤယမိၢ်သံ, ယတဲ အိ နမိၢ်သံန့ၣ်မး ပသးတမုာ်ဧိၤနီၤ, အိ အတၢ်တအိၣ်ဘၣ်ဒီး ခဲတနွံပကဖျီပသးဟဲဖျီပှၤ တၢ်တခါ အမိၢ်ဒီးအလၢတသံ ဘၣ်ဆၣ်အိၣ်မူသ့ၣ်အနံၣ် 30 တဘျီဒီး, တဘျီဒီး အိၣ် 49 နံၣ်မးဖျီဘၣ်အသး ပာ်တၢ်အဲၣ်တီအနံၣ် 30, ယလဲၤဘျီဒီး နကဖျီနသး ဖဲနသူၣ်ဘီၣ်သးစၢ်ခါ အဝဲသ့ၣ်စဲးကူယံာ်ဒီး မၤဃၣ်အဆ့လၢန့ၣ် ကၤတဘၣ်နီတဂၤလၢၤ, အမၤရၤအဖၢ ဖးဒိၣ်အံၤ မုၣ်ကနီၤလၢမုၣ်ကနီၤဘၣ်ဆၣ် အီၣ်တၢ်အီတၢ်အါ အဖၢဖးဒိၣ် အဝၤတဂၤခံတချီ, ခံဂၤန့ၣ် ပှၤဘၣ်ဖျီ, ယကွၢ် မံစၢ်လၢတလးမူးပိာ်မုၣ်ပိာ်ခွါယၤဒီးဒိၣ်တၢ်ဂ့ၤတစဲးဒံး, တဘျီဒီး အဝဲသ့ၣ်ခံဂၤဖျီသး, တဘျီဒီး ပဘါထုကဖၣ်တၢ် ကစၢ်ယွၤဧၢ, ပှၤခံဂၤဖျီသးလၢစဲးခံဘၣ်ဆၣ် ဒ်သိးအမိၢ်ပၢ်တဲသကိး, ပမ့ၢ်သံမးဟံးန့ၢ်လီၤသုသးစၢၤ, အမိၢ်ပၢ်တတီတသံပသးဘၣ်ခီၣ်, အတၢ်သံတဝီအဝဲသ့ၣ်နာ်က့သူၣ်ခုသးခု, တနွံလၢတီၢ်ပူၤဒီးဖျီသး, ယတဲ ပဘါထုကဖၣ်တၢ်လၢသုဖိကအိၣ်အါအါလီၤ. အဝဲကွၢ်ထွဲမဲာ် ကလဲၤအိၣ်ဒ်လဲၣ်ဒီး ကွၢ်ယၤဒ်, ယတဲ အၢ ပကဘါထုကဖၣ်တၢ်, ဘၣ်ဆၣ် အဝဲတဲဒၣ်ဒ်န့ၣ်လီၤ လၢခံဒီးကအိၣ်ဒၣ်တနံၣ်ခံနံၣ် အခဲအဖိအိၣ်ခံဂၤလံ, သးအိၣ် 50 ဘျဲၣ်အံၤ, ဘၣ်ဆၣ်အဖိအိၣ်ခံဂၤ, အဝဲက့ၤတဲ အိ အပၢ်ဧၢ ယတဲဘၣ်တၢ်ကမၣ်လီၤ, ကစၢ်ယွၤဟ့ၣ်ပှၤဒ်ပဖိခံဂၤဒ်, သးခုလီၤ. ပထံၣ်ဘၣ်လၢမိၢ်ပၢ်အတၢ်တြီ, မိၢ်ပၢ်အတၢ်တဘၣ်သူၣ်ဘၣ်သးန့ၣ် မ့ၢ်တၢ်ကမၣ်အဃိသတး ပဘၣ်မၤပှဲၤဝဲဒၣ် ပၢ်အတၢ်ဘၣ်အသး, ဘၣ်မနုၤလဲၣ်, ပၢ်န့ၣ်မ့ၢ်ဝဲဒၣ်ပှၤအုၣ်ခီၣ်တၢ်, ယဖိမုၣ်န့ၣ်အမုၣ်ကနီၤလီၤ, ယဖိမုၣ်န့ၣ်အမုၣ်ကနီၤလီၤ, မ့ၢ်ဒၣ်ဘၣ်အုၣ်ခီၣ်လဲၣ်, ပၢ်ဘၣ်အုၣ်ခီၣ်ဝဲဒၣ်, ဒီးတုၤလၢပၢ် ဖိမံလီၤတၢ်, တုၤလၢအဝဲသ့ၣ်ထီၣ်ပှၢ်လံ ဟံးန့ၢ်လီၤသးဝံၤလံမးဒီး မ့ၢ်သ့ၣ်ညါက့ၤဝဲလၢ ပိာ်မုၣ်တဂၤအံၤတမ့ၢ်အမုၣ်ကနီၤဘၣ်, ပှၤဟ့ၣ်ပှၤ gene လီၤ, gene ထဲဒၣ်ဖဲ, အဝဲန့ၣ်မ့ၢ်ပၢၢ်ထီၣ်န့ၣ် အဝဲသ့ၣ်ဘၣ်ဟံးန့ၢ်မူဒါ ဘၣ်လိးက့ၤဝဲဒၣ်စ့တကးဒံးဘၣ်, တၢ်ကမၣ်န့ၣ် ကဲထီၣ်လၢပှၤကွံာ်သံလၢလၢၢ်မးကဲထီၣ်ဒံး, လၢတၢ်န့ၣ်အဃိသတးဘၣ်ပာ်သူၣ်ပာ်သးလီၤ. လၢလံာ်စီဆှံအပူၤန့ၣ် ကစၢ်ယွၤအဝဲအဲၣ်ဒိးဝဲဒၣ်တၢ်စီဆှံလီၤ. မ့ၢ်ဝဲဒၣ် Holy God အဃိသတး လၢတၢ်သူၣ်ထီၣ်ဟံၣ်မ့ၢ်ဂ့ၤ, တၢ်အဲၣ်တၢ်ကွံမ့ၢ်ဂ့ၤ, တဂၤဒီးတဂၤန့ၣ် ဘၣ်အိၣ်ဒီးတၢ်ကဆှဲကဆှီန့ၣ်လီၤ. တဲဒၣ် ဘၣ်မနုၤဃိ လံာ်စီဆှံ ကယွၤအကလုၢ်ကထါန့ၣ် ဘၣ်ပာ်လုၢ်ပာ်ပှ့ၤဝဲဒၣ်မုၢ်လိၣ်ဘိသ့ၣ်တဖၣ်လဲၣ်. ပမ့ၢ်ကွၢ်န့ၣ် အိၣ်ဝဲတၢ်ဂ့ၢ်လွံၢ်ဘီလီၤ. အခီၣ်ထံးတဘီန့ၣ်တဲဝဲဒၣ် တၢ်အခွဲးအယာ်လၢလီၢ်မံန့ၣ် တချုးတၢ်တ့တၢ်ဖျီ, တၢ်တ့တၢ်ဖျီန့ၣ် အခွဲးအယာ်တအိၣ်ဘၣ် တဲဒၣ်, အခွဲးအယာ်တအိၣ်ဘၣ်. တဘျီဘျီဒီး ပှၤလူၤဘၣ်အသး, ပလူၤဘၣ်ပသးဒီးတၢ်ကဲထီၣ်အသး, တၢ်တမုာ်တလၤသ့ၣ်တဖၣ်အိၣ်, တၢ်ကဆှဲကဆှီသ့ၣ်တဖၣ်အိၣ်, ပကဘါယွၤ, ပကဖျီပသးလၢတၢ်ဘါယွၤအကျိာ် အခွဲးအယာ်တအိၣ် အိၣ်ဝဲစ့ၢ်ကီးန့ၣ်လီၤ. ယသးစၢ်အခါန့ၣ် ပမၤလိတၢ်လၢ college ကၠိအခါန့ၣ် ယတံၤသကိးအိၣ်တဂၤ အဝဲအမံၤမ့ၢ်ဝဲဒၣ်သ့ၣ်သ့ၣ်လွဲၢ်နီၤ, သ့ၣ်သ့ၣ်လွဲၢ်န့ၣ် ပှၤကညီမုၣ်, အဝဲန့ၣ်ဖိခရဲ, မ့မ့ၢ်အတၢ်အဲၣ်တီန့ၣ် စကီခရဲ, ခံဂၤန့ၣ် မ့ၢ်ဘၣ်တဲန့ၣ် မ့ၢ်ပှၤခရံာ်ဖိခံဂၤကလီၢ်စရီ ဘၣ်ဆၣ်မိၢ်ပၢ်တဘၣ်အသး, မ့ၢ်လၢအဝဲတဂၤဖီၣ်, ပိာ်ခွါဖိတဂၤဖီၣ်, ပိာ်မုၣ်ဖိတဂၤဒီးအိၣ်ဒီးအညၣ်ကမါသ့ၣ်တဖၣ်ဒီး မ့ၢ်ပှၤကဲဒိၣ်, လၢတၢ်န့ၣ်အဃိသတး မိၢ်ပၢ်တၢ်တြီ ပၢ်သ့ၣ်တဖၣ်တဟ့ၣ်အခွဲး, အဝဲသ့ၣ်အဲၣ်လီၤအသးလီၤ. ဘၣ်ဆၣ်သ့ၣ်ညါဝဲ တၢ်တခါအံၤန့ၣ် ပၢ်သ့ၣ်တဖၣ်တဘၣ်အသးဘၣ်. ဒ်သိးပၢ်သ့ၣ်တဖၣ်ကဘၣ်အသးလၢအဝဲသ့ၣ်ခံဂၤန့ၣ် ဂုာ်လီၤဝဲတန့ၢ်ဘၣ်, တန့ၢ်ဘၣ်, မၤတဘၣ်ဘၣ်. ဘၣ်ဆၣ် အဝဲသ့ၣ်ခံဂၤန့ၣ် ဖဲပၢ်တၢ်အဲၣ်တီအိၣ်လၢ college ကၠိကျါ မ့ၢ်တုၤလၢ မုၢ်ယဲၢ်နံၤန့ၣ် မုၢ်ဃုနံၤန့ၣ် အဝဲသ့ၣ်ဟဲဆ့ထံၣ်လိာ်အသးလၢ Jackson Center ညါအူကွၢ်. ဖဲန့ၣ်အခါ ယဲနၤအံၤအိၣ်လၢ Jackson Center ဒီး ယတဲတၢ်တခါတၢ်လီၤဆီလီၤ. ဖဲန့ၣ်အခါ ပှၤလၢအအိၣ်ဒီးယၤမ့ၢ်ဝဲဒၣ်သရၣ် အခဲဒုး ဟံးန့ၢ်တၢ်အိၣ်ဘှံးလံနီၤ, ပယီၤလံာ်စီဆှံကၠိခိၣ်သရၣ်ကၠီၣ်ထိလ့ ဖဲန့ၣ်အခါ ဝဲပဒီသကိးဒီး ပတဲအံၤ နသးကွၢ် ပှၤခံဂၤန့ၣ် မ့မ့ၢ် မုၢ်ဃုနံၤန့ၣ် ဟဲနုာ်ဟဲအိၣ်လၢ ပှၤသိၣ်လိတၢ်အဒၢးအပူၤန့ၣ် ပ့ၤဃာ်တဂၤ ဒီနံၤ ပတုၤလၢဟါခီယဲၢ်နၣ်ရံၣ်မး ဟဲက့ၤထွးလီၤ. မ့ၢ်ဟဲက့ၤထွးလီၤဘီ နကွၢ်ဒီး ကိးယိၤကါယါ ပဲာ်ပဲာ်ပါပါ ဟးမးကျဲတဘျီတဘၣ် မ့ၢ်ပှၤမၤတၢ်မနုၤလဲၣ်. အဝဲတဲပှၤဆ့ထံၣ်လီၤဝဲသး ပှၤဆ့ထံၣ်လီၤသး ယတထံၣ်ဘူးနီတဘျီ နထံၣ်ဘူးဧါ. ယတထံၣ်ဘူး မ့ၢ်တဲပကလဲၤဆါကွၢ် ပမၤပသးခံဂၤန့ၣ် မ့ၢ်စ့နါကွၢ်ခဲဒ် မ့ၢ်တၢ်လီၤနံၤ ဖဲန့ၣ်အခါန့ၣ် ပတထံၣ်ဘူးပှၤဆ့ထံၣ်လီၤသး အဝဲန့ၣ်အတၢ်အဲၣ်တီတအိၣ် ယဲန့ၣ်အတၢ်အဲၣ်တီတအိၣ် ပကလဲၤကွၢ် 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 နလဲၤကွၢ်ယိယိတန့ၢ် ပှၤမၤတၢ်လၢပှၤကးဃာ်အခါန့ၣ် ပှၤကးဃာ်အပှဲၤ နဟးချုးတၢ်ပူၤမးတဘၣ် လၢတၢ်န့ၣ်အဃိသတး အဝဲလဲၤမၤန့ၢ်လိၣ်တဖျၢၣ် ထံဂၤလၢပတဲဒီး နီၢ်နီၢ်ဒ်မ့ၢ်အတၢ်အိၣ်ဖှိၣ်အတၢ်လီၤကွၢ် ပတၢ်တပၢၢ်လၢ ပလဲၤဖီၣ်ဃာ်လၢလိၣ်လီၤ လဲၤဖီၣ်ဃာ်တဂၤတပူၤ အဝဲအဂီၢ်တပူၤ ယၤတဂီၢ်တပူၤ ပဖီၣ်ဃာ်တပူၤလၢပကပဲာ်ဃာ် လၢဖံးခံးအီၤနီၤ, လၢခံနမ့ၢ်အိးထီၣ်ကွၢ်ဒီး နထံၣ်ဘၣ်န့ၣ် ပှၤမၤတၢ်မနုၤလဲၣ်, ဒီးဝဲန့ၣ်ပသူၣ်ပိၢ်သးဝးလီၤ. ပှၤလၢအဆဲးထံၣ်လီၤသးန့ၣ် အသူၣ်တပိၢ်သးဝးထဲသဝး ဝဲပသူၣ်ပိၢ်သးဝးအါန့ၢ်အီၤ, တဘျီဒီး တုၤလၢမုၢ်ဃုနံၤ အဝဲသ့ၣ်ခံဂၤဟဲလီၤ ဟဲဒီးစိာ်လီၤဒီး မ့ၢ်တကးအံၤအီၤ ဟဲစိာ်ဒီးဆွဲက့တဘျီ စိာ်ဒီးထၢၣ်အိၣ်တၢ် လဲၤနုာ်ဆူတၢ်ဒုးကးတံာ်အတြဲၤ, ပသ့ၣ်ညါအံၤ ပဟဲဖီၣ်ဃာ်လၢမဟါကၢၣ်န့ၣ်, ဝဲန့ၣ်ဝဲပကွၢ်, ပဖီၣ်ဃာ်အတၢ်ပူၤအထီတစဲး အဝဲတပူၤယၤတပူၤ ပကွၢ်, မ့ၢ်ကမၤတၢ်မနုၤလဲၣ်, ပဟဲနုာ်လီၤတဝီ, အဝဲသ့ၣ်ထံၣ်ဟဲနုာ်လီၤတဝီဒီးပာ်လီၤအတၢ်ဝဲဒၣ် ပဆိမ့ၢ်ကမၤတၢ်မနုၤလဲၣ်, တမၤတၢ်နီတမံၤဆ့ၣ်နီၤ, အဝဲဆ့ၣ်နီၤတဂၤတခီဒီး ကွၢ်ဒီး ဟံးဒီးလံာ်တဘ့ၣ်, လံာ်တဘ့ၣ်မနုၤလဲၣ် ပကွၢ်သ့ၣ်ညါ လံာ်စီဆှံနၤဧိၤ, ထုးလီၤလံာ်စီဆှံဒီးခံဂၤန့ၣ် ဖးလံာ်စီဆှံ, ပကွၢ်ကွၢ် ပခိၣ်ဘှံးတမၤတၢ်နီတမံၤဧိၤ, ပခိၣ်ဘှံးဒီးယကွၢ်ယတဲ မၤတၢ်လဲၣ်, ငါမောတယ် ခဏထိုင်ဦးမယ်, အဝဲဆ့ၣ်နီၤ ကြည့်ထားနော် ထူးခြားရင် ငါ့ကိုပြော, အဝဲဆ့ၣ်နီၤ ယဲယကွၢ်ကွၢ်နၤ, ယကွၢ်နၤ တၢ်ခံဂၤဖးလံာ်စီဆှံတဂၤတဆၢတဂၤတဆၢ, တၢ်မိၣ်မံလီၤသး ယတဲ မင်းခဏပြန်ထား ငါထိုင်ဦးမယ်, ပဘၣ်ဂဲၤဆၢထၢၣ် ဝံၤဒီးလီၢ်ခံမးပသ့ၣ်ညါ ဟ့ၣ်ပသးဝံၤမ့ၢ်ဘၣ်ဆၣ် ပတဟဲစိာ်ဘၣ်မ့ၢ် ပှၤအိၣ်လၢတၢ်ပျီအိၣ်အါက့ထီၣ် နကထွးလီၤဒီး တန့ၢ်လၢၤဘၣ်, ထံအီၤဒီးန့ၣ်အဒိၣ်အိၣ်တအိၣ် လၢတၢ်ကိးညါ အဝဲသ့ၣ်ဟဲစိာ်ဒီးရိက္ခာအပြည့်စုံ, ဖးလံာ်စီဆှံ အိၣ်ထံ အိၣ်ခိၣ်ဖံး အိၣ်မ့ၤ လၢအဝဲပခံဂၤပဘၣ်ကီဘၣ်ခဲ, ဆၢထၢၣ်တဂၤတဂၤ နဆၢထၢၣ်ကွၢ် ယဆၢထၢၣ်ကွၢ်တဂၤ, ဒီနံၤညါ တမၤတၢ်နီတမံၤ, တၢ်လၢပအဲၣ်ဒိးထံၣ် ပတထံၣ်ဘၣ်, ပတထံၣ်ဘၣ် နၢမူလိာ်သး ပတထံၣ်ဘၣ်မနုၤမနုၤ ပထံၣ်ဒၣ် ဘါယွၤ, ဘါထုကဖၣ်တၢ်, အီၣ်မ့ၤ, ဘါယွၤ, ယစံးပျဲ ယဲၢ်နၣ်ရံၣ်ထိ ဒီနံၤဝဲပနၢ် ပဘၣ်အိၣ်လၢတၢ်ဒဲးပူၤ ပသူၣ်ဝံၤသးဝံၤလီၤ. အဝဲသ့ၣ်က့ၤထွးလီၤမး ပဘၣ်ဟဲက့ၤထွးလီၤ. လၢခံတနံၤယထံၣ်အီၤ, ယတဲ, ဟဲသုသ့ၣ်, သုဆ့ထံၣ်လီၤသးလၢ သုမၤတၢ်မနုၤလဲၣ်. အဝဲကွၢ်ယၤ, ပဆ့ထံၣ်လီၤဖဲလဲၣ် နသ့ၣ်ညါ, ယသ့ၣ်ညါ ယတဲဒ်န့ၣ်ဝဲ, ကမ့ၢ်နၤလီၤဒီး ဘၣ်မနုၤလဲၣ်, ပနၢ်ဟူတၢ်သီၣ်ဒီး, အခီပညီ အဝဲသ့ၣ်နၢ်ဟူတၢ်သီၣ်, ဒီးသုမၤတၢ်မနုၤလဲၣ်, ပဘါယွၤလီၤ. အဝဲသ့ၣ်န့ၣ် ဟဲထံၣ်လီၤသးဘၣ်ဆၣ်, တမၤတၢ်နါစိၤနၤ ဝဲဒီးဘါယွၤ, ဘါယွၤ, ယဲနၤယတထံၣ်ဝဲပှၤဒီတၢ်အဲၣ်တီဆ့ထံၣ်လီၤသးဘါယွၤထံၣ်ဘူးနီတဘျီ, ဝဲပဆ့ထံၣ်လီၤသးဂၤဘါယွၤတချုး အဝဲဒၣ်ပှၤတဖုန့ၣ် ဘါနီၢ်ကီၢ်ယွၤန့ၣ်, ယတဲဘၣ်မနုၤသုဘၣ်ဘါယွၤထဲန့ၣ်လဲၣ်. အဝဲတဲဒၣ်ဒ် ပဝဲန့ၣ်နီၤ ပမိၢ်ပပၢ်တဘၣ်အသးဘၣ်နီၤ, ဘၣ်ဆၣ်ပအဲၣ်လီၤပသးလီၤ. ဒ်သိးပကအိၣ်ဃုာ်ဘၣ်ဒ်သိးသိးအဂီၢ်န့ၣ် ပဘၣ်ဘါထုကဖၣ်လီၤ. အိၣ်ဒ်န့ၣ်အဃိ, အဝဲသိၣ်လိယၤ, ဘၣ်ဆၣ် တၢ်ပိာ်မုၣ်န့ၣ် အစ့ၣ်တဂ့ၤဘၣ် အဝဲလဲၤတဲဘၣ်သရၣ်အသးတဲဒၣ်, ပှၤခံဂၤန့ၣ်ဒီး မၤထူၣ်ဖျိကၠိဒီး ဆီကွၢ်ဝဲ, အိ ပှၤဟဲစ့ၢ်အီၤမ့ၢ်နီၢ်ကီၢ်တဝီ ပဆံးအါပဘၣ်လီၤတဂၤဆံကလး, ကိးညါပှၤတထုးလီၤဝဲလၢအဆၣ် မ့တမ့ၢ်ပကဘၣ်ထွးလီၤနီၢ်ဆါဒံး. ဘၣ်ဆၣ်ကဲထီၣ်တၢ်မၤလိလၢယဂီၢ် ပှၤရဲၣ်ထံၣ်လီၤအသးလီၤ. ဒ်သိး Valentine Day, အဝဲသ့ၣ်အဂီၢ်ဒ် Valentine Day ကိးမုၢ်နံၤလီၤ. ဘၣ်ဆၣ် အဝဲသ့ၣ်အိၣ်ဒီးတၢ်ပၢၤသူၣ်ပၢၤသးဘၣ်နီၤ, ဘၣ်တဲန့ၣ် တလိၣ်လၢလီၤအသးဘၣ်ဒီး လီၢ်ခံန့ၣ်ဒီး တုၤအဝဲသ့ၣ်ဖျိထီၣ်ကၠိန့ၣ်ဒီး အမိၢ်အပၢ်သ့ၣ်တဖၣ်န့ၣ်လၢအသးပှဲၤလီၤ. ကမ့ၢ်ဒၣ်လၢအဝဲသ့ၣ်ဘါထုကဖၣ်တၢ်အဃိလီၤ. လီၢ်ခံအဝဲသ့ၣ်အိၣ်ဃုာ်ဘၣ်လီၤ. ဒီးခဲဒီးအိၣ်ဒီးအဖိအလံၤသ့ၣ်တဖၣ် ပမ့ၢ်ထံၣ်အီၤတဘျီဂ့ၤတဘျီန့ၣ် တဲ ဟီၣ်ခိၣ်ချၢပှၤ ဆ့ထံၣ်လီၤဝဲအသးလၢပှၤဖးလံာ်စီဆှံ ပှၤဘါထုကဖၣ်လီၤ အိၣ်အသုခံဂၤလီၤ. ထံၣ်ဘူးနီတဘျီဘၣ်. အဝဲက့ၤသုဘၣ် နတမၤမလဲၣ် တဲတဘူၣ်ဘၣ် တဲ အခဲအံၤမ့မ့ၢ်ခံဘီတဘီန့ၣ် တဲဝဲဒၣ် တချုးပှၤဖျီပှၤသးဒီး ပှၤဟးမံဃုာ်ဒီးပှၤအဂၤန့ၣ် ကဲထီၣ်တၢ်ဒဲးဘး, တကးဒံးဘၣ် ကဲထီၣ်စ့ၢ်ကီးတၢ်ဆါဒီး လၢတၢ်န့ၣ်အဃိသတး တၢ်လၢ လီၢ်မံလၢအတကဆှီန့ၣ်မး အဝဲန့ၣ်ကဲထီၣ်တၢ်ဆူးတၢ်ဆါလီၤ. ခံခါဆၢကတီၢ်ခဲအံၤန့ၣ် တၢ်လၢတၢ်မံဃုာ်ဒီးအသးန့ၣ် အိၣ်ဝဲအကလုာ်ကလုာ်နၤ, တဘျီဘျီန့ၣ် ပထံၣ်ဘၣ်လၢ oral sex သ့ၣ်တဖၣ် မ့တမ့ၢ်ဒီး heavy panting သ့ၣ်တဖၣ် ကဲထီၣ်တၢ်ဆူးတၢ်ဆါအါမးလီၤ. တကးဒံးဘၣ် တနီၤနီၤဒီး တမ့ၢ်ထဲပိာ်မုၣ်ဒီးပိာ်ခွါဘၣ်, ပိာ်ခွါကဒဲကဒဲ ပိာ်မုၣ်ကဒဲကဒဲ တၢ်အမိၢ်ဖးဒ်သိးသိးလီၤအသးန့ၣ် အဝဲသ့ၣ် မံဃုာ်လီၤအသး, လၢတၢ်န့ၣ်အဃိသတး အဝဲသ့ၣ်အလီၢ်မံန့ၣ်တကဆှီဘၣ်. တနံၤညါအံၤန့ၣ် ပအဲၣ်ဒိးတဲပၠးသုပိာ်မုၣ်တဂၤ အဝဲအမံၤနီၢ်ထူထူနၤ, ပှၤတဂၤန့ၣ်အိၣ်လၢအ့စ့ၣ် ဒီးပှၤမုၣ်ကနီၤလီၤ. အဝဲတဂၤန့ၣ် သးစၢ် အဝဲလိမ္မာဝဲ, လိမ္မာစံးအါလဲၣ်န့ၣ် လၢအဝဲမၤန့ၢ်တၢ်စံးဆၢပူတပူတၢ်န့ၣ် အဝဲဆၢဆၢတၢ်အိၣ်ဖှိၣ်လီၤ. ဖိမုၣ်တဂၤအံၤ မုၣ်ကနီၤလီၤ. ဒီး မ့ၢ်စ့ၢ်ကီးပှၤလၢအနၢ်လိၤစ့ၢ်ကီးလီၤ. အဝဲမ့ၢ်ထံၣ်ယၤဒီး ဟ့ၣ်စ့ၢ်ကီးယၤတၢ်မၤဘူၣ်မၤတီၢ် ပဘါထုကဖၣ်တၢ်လၢအအိၣ်, ယကွၢ်အဝဲန့ၣ် ထီဘိန့ၣ်အဆင်ပြေနီၤ. ပှၤနမ့ၢ်ကွၢ်ဒီး ကူကၤတၢ်ထဲ အကောင်းစား ဘၣ်တဲန့ၣ် တၢ်အီၣ်တၢ်အီမ့ၢ်ဂ့ၤ တၢ်ခဲလၢာ်န့ၣ် ဘၣ်လီၤဘၣ်စး, ပှၤလဲၤမၤတၢ်လၢထံဂၤကီၢ်ဂၤတနီၤနီၤ ပှၤကူၣ်ဘၣ်ကူၣ်သ့န့ၢ်အီၤန့ၣ် အဝဲ တအီၣ်ဘၣ်အီဘၣ်ထဲသိးအဝဲ, တတဲအီၤထူထူ နမၤတၢ်မနုၤလဲၣ်, ယမၤတၢ်လၢပှၤဟံၣ်လီၤ. အိ နမၤတၢ်လၢပှၤဟံၣ် ဟံၣ်တၢ်မၤဒီးတၢ်တခါ မ့ၢ်တခါဒီး နကဲဒိၣ်ကဲပှၢ်နၤန့ၣ် နမၤန့ၣ် အ telephone မ့ၢ်လၢ iPhone, iPhone တမ့ၢ်လၢ ထါန့ၣ် နောက်ဆုံးပေါ်ရန့ၣ် အ computer ရ တၢ်ခဲလၢာ်အိၣ်ထဲအကောင်းစားတဲ, နမၤန့ၢ်စ့ဆံးအါလဲၣ်, တၢ်မၤန့ၢ်စ့ 17 ကလီၢ်, အိၣ်အိၣ်နတၢ်တခါအါနၤလံ. မ့ၢ်တဲကိးယၤဒ် ယကလဲၤမၤတဂၤ, အဝဲတဲနမၤတကဲဘၣ်တဲဒၣ်, နမၤတကဲဘၣ်, ယတဲဘၣ်မနုၤလဲၣ်, နမၤတၢ်ပဲာ်ပာ် တပဲာ်ပာ်ဘၣ်တဲဒၣ်, အဝဲအသထ့န့ၣ် အသထ့ဒီမါခံဂၤန့ၣ် တၢ်မၢဖိအါဂၤမးလီၤ. ဖီမ့ၢ်သးသးလီၤ, မၤတၢ်ကဆှဲကဆှီသးသးသး တဂၤတဂၤတမျိုးလီၤ. ပတပဲာ်ပဘၣ်ဟ့ၣ်ဝဲစ့အါကံလီၤ. ပမၤန့ၣ် ဘၣ်ဆၣ်အသူၣ်ဂ့ၤသးဝါလီၤ. ဝဲပမ့ၢ်အဲၣ်ဒိးသးလီၤ ပခွဲးပအဲၣ်ဒိးက့ၤကိးပယီၤ အဆံးမ့ၢ်ဟ့ၣ်ဝဲတၢ်ခွဲးတၢ်ယာ်လီၤ. လီၤဆီဒၣ်တၢ်သးဝဲန့ၣ် ဟ့ၣ်သးတၢ်ခွဲးတၢ်ယာ်, ယတဲနနဒိၣ်တၢ်ဂ့ၤအဃိသတးသု, တမ့ၢ်ဧိၤ, ဒ်ယတနာ်ဒီးခဲအံၤပှၤကမၤနၤတရီတပါ, နဒိၣ်တၢ်ဂ့ၤထဲန့ၣ်, အဝဲတဲအံၤ ပှၤတစိတ်ဝင်စားယၤဘၣ်, အဝဲသ့ၣ်ဒီမါန့ၣ် စိတ်ဝင်စားတၢ်လီၤသးလီၤ. အိ တၢ်ခံဂၤအဲၣ်လီၤသးနးမးလီၤနီၤ တဲဒ်န့ၣ်, အဝဲတဲ ဘၣ်ဆၣ်အဝဲသ့ၣ်ခံဂၤလၢာ်န့ၣ်မ့ၢ်ဒၣ်ပိာ်ခွါလီၤ. အိ ပှၤပိာ်ခွါခံဂၤအိၣ်ဃုာ်လီၤအသး, ဘၣ်လဲၤမၤတၢ်လၢပှၤဟံၣ်, ယတဲမ့ၢ်ကယတဲတၢ်ကမၣ် ယလဲၤတဘူၣ်ဘၣ်, ယမၤတဘူၣ်ဘၣ်, ယလဲၤမၤတဘူၣ်ဘၣ်, ဒီးနဘၣ်မၤတၢ်မနုၤလဲၣ်, တၢ်ဘၣ်တၢနုာ်ကသံၣ်ဖီၣ်လီၤ. နလဲၤတၢနုာ်ကသံၣ်ဖီၣ်ဖဲလဲၣ်. အဝဲတဲ တၢ်ဒီမါခံဂၤန့ၣ် အဲၣ်လီၤအသးကၢ်မးအဃိသတးဒီး အခံန့ၣ် ကဲထီၣ်တၢ်ဆါဒၣ်, ကဲထီၣ်တၢ်ဆါအဃိသတး, ဒ်သိးပှၤကဟဲတၢနုာ်န့ၢ်အီၤကသံၣ်ဖီၣ်န့ၣ် ငါပှၤတန့ၢ်ဘၣ်. ပှၤဟဲတၢနုာ်ကသံၣ်ဖီၣ်ဒီး အိၣ်အယၤတဂၤလီၤ. ပှၤခံဂၤအခံန့ၣ် အဝဲဂီၤခီတဘျီ ဘၣ်သ့ဝဲ ဒီးဘၣ်တၢနုာ်ကသံၣ်ဖီၣ်, မုၢ်ဆါခီတဘျီ သ့ဝဲ ဘၣ်တၢနုာ်ကသံၣ်ဖီၣ်, ဟါခီ သ့ဝဲ နအဲၣ်ဒိးမၤဒံးဧါ, တအဲၣ်ဒိးမၤလၢၤဘၣ်, အီၣ်မ့ၤတဘဲဘၣ်တၢ်တခါ, ယထဲယစိတ်ကူးန့ၣ် မၤတဖျဲး, ဂီၤခီနကကွၢ်ဒၣ်တၢ်ထံပူၤဒီး နကဘၣ်သ့, ယတဲ အတၢ်န့ၣ်ဒီး မ့ၢ်ကိညၣ်ဒီး အဝဲသ့ၣ်ခံဂၤန့ၣ် အဲၣ်လီၤဂာ်ဒီးအသးလီၤ, တၢ်တခါ, ဒီးအတၢ် မ့ၢ်ကဲထီၣ်က့ၤတၢ်ဆါဒီး ကိးဂၤယၤအံၤ, ယဲယဘၣ်အိၣ်ဒၣ် ready လီၤ. အတၢ်မၤဒ်တပဲာ်ဘၣ်ဘၣ်, ဘၣ်ဆၣ်နဘၣ်ကွၢ်ဒၣ်တၢ်တခါ, ကိးမုၢ်နံၤ နအီၣ်မ့ၤကနုာ်ဧါ. ဘၣ်ဆၣ်အဝဲအတၢ်လဲၤခီဖျိအနီၢ်ကီၢ်လီၤ. အဝဲတဲယၤဒီး ကဲအံၤတၢ်တခါ ပဘၣ်ပလီၢ်ပသးလီၤ. တဘျီဘျီဒီး ဟးမံဃုာ်ဒီး တၢ်အဂၤနီၤ, တမ့ၢ်ဝဲဒၣ် လီၢ်မံလၢအကဆီဘၣ်, ကဲထီၣ်တၢ်ဆူးတၢ်ဆါ ကဲထီၣ်ဝဲဒၣ် တၢ်အၢတၢ်သီအဃိသတး ပဘၣ်ပလီၢ်ပသး. မ့မ့ၢ်သၢဘီတဘီန့ၣ် တဲဒၣ် ဘၣ်မနုၤ လံာ်စီဆှံ ယွၤကလုၢ်ကထါတြီဝဲလဲၣ်န့ၣ် ဘၣ်ယိၣ်ဝဲလၢ အအိၣ်ဒီးအဟုးအသး, တနီၤနီၤဒီးပိာ်မုၣ်ဒီးပိာ်ခွါ, ဒ်သိး Valentine Day လဲၤတၢ်က့ၤတၢ်, မ့ၢ်တၢ်လီၤလးလီၤ. အခ့အခါဆၢကတီၢ်ခဲအံၤန့ၣ် ပှၤတၢ်ဆိကမိၣ်လၢအိၣ်အကလုာ်ကလုာ် အဃိသတးဒီး ဒ်သိးလၢ တၢ်ခံးလ့ဝဲဒၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် ဘၣ်ကၢဂ့ၤ ကွဲက့ၤအဖိအလံၤသ့ၣ်တဖၣ် ဘၣ်မနုၤလဲၣ် မ့ၢ်တုၤလၢ Valentine Day န့ၣ် hotel န့ၣ် ပှဲၤလုာ်ကွံာ်အီၤတဲဒၣ် ပှၤဘၣ်မၤဃာ် booking ပတုၤလၢ ပှၤမၤတန့ၢ်ဘၣ် တဲဒၣ်. လၢတၢ်န့ၣ်အဃိသတးဒီး ကဲထီၣ်ဝဲဒၣ်တၢ်ဟုးတၢ်သးသ့ၣ်တဖၣ် ဒၢထီၣ်သ့ ဒီးတုၤလၢပှၤမံခူသူၣ်လီၤပှၤသးန့ၣ် တန့ၢ်ဘၣ်တၢ်သူၣ်မံသးမံဘၣ်, တၢ်သူၣ်ခုသးခုဘၣ်. ထီဘိသ့ၣ်ညါဝဲဒၣ်လၢ ပမၤကမၣ်တၢ်လီၤ, ပမၤကမၣ်တၢ်လီၤ. လ့တခီဒ်နသူၣ်ခုသးခု လ့တခီန့ၣ် သးစီဆှံထီၣ်ဘၣ်နၤ တၢ်တခါတဟီၣ်ဘၣ် တၢ်တခါပတဘၣ်မၤဘၣ် ကဲထီၣ်ဝဲဒၣ် တၢ်သူၣ်ကိၢ်သးဂီၤစ့ၢ်ကီး ဒီးတၢ်ဘၣ်ယိၣ်စ့ၢ်ကီးလီၤ. မ့မ့ၢ်လၢလွံၢ်ဘီတဘီကတၢၢ်တဘီန့ၣ်တဲဝဲဒၣ် တဂၤဒီးတဂၤန့ၣ် ပကပာ်လုၢ်ပာ်ပှ့ၤလီၤပသးန့ၣ် စှၤလီၤဝဲဒၣ်, စှၤလီၤဝဲဒၣ်, ဃုာ်ဒီးတၢ်သးဒ့ဒီ, ကလၤတဲဒၣ် doubt, တၢ်သးဒ့ဒီအိၣ်ထီၣ်ဝဲ, ပှၤတဂၤအံၤ မံဒီးယၤလီၤ, အဝဲ လီၤဂာ်လၢ လၢညါနၤအံၤကမံဒီးပှၤဂၤတဲတဘၣ်ဘၣ်, ပှၤကဲထီၣ်တၢ်ဆိကမိၣ် တဂၤဒီးတဂၤန့ၣ် တစိတ်ချလီၤအသးလၢၤဘၣ်. ဒီး relationship သ့ၣ်တဖၣ် ဟးဂီၤဝဲထူၣ်ဖျဲးဝဲသ့, လၢတၢ်န့ၣ်အဃိသတး ပဘၣ်အိၣ်ဒီး တၢ်လီၢ်မံလၢအကဆှီလီၤ. လီၢ်မံလၢတကဆှီန့ၣ် အခီၣ်ထံးတဘီန့ၣ် တၢ်ခွဲးတၢ်ယာ်တအိၣ်ဘၣ်. ခံဘီတဘီန့ၣ်ဒီး မ့ၢ်ဝဲဒၣ် တၢ်ဆူးတၢ်ဆါသ့ၣ်တဖၣ်ကဲထီၣ်, သၢဘီတဘီန့ၣ် ကဲထီၣ်တၢ်ဘၣ်ယိၣ်ဘၣ်ဘီ, ဒီးအကတၢၢ်တဘီန့ၣ် မ့ၢ်ဝဲဒၣ် တၢ်သးဒ့ဒီ အတၢ်သးသ့ၣ်တဖၣ်န့ၣ် ဟဲကဲထီၣ်လၢ လီၢ်မံတကဆှီအဃိသတးန့ၣ်လီၤ. လၢတၢ်န့ၣ်အဃိသတး မ့ၢ်တုၤလၢ Valentine Day န့ၣ် မ့ၢ်မုၢ်နံၤဃံလၤလီၤ. ပကအဲၣ်ပတံၤသကိး လၢတၢ်အဲၣ်အဝါကဖီ အဖြူရောင်ချစ်ခြင်းမေတ္တာလီၤ. ပကဒုးနဲၣ်တၢ်အဲၣ်လၢအဃံလၤ လၢအကဆှီ တဲဝဲဒၣ်ဒ်န့ၣ်. လံာ်ဧ့ၤဘြံၤအဆၢဒိၣ် 13 အဆၢဖိ 4 န့ၣ်, မ်တၢ်န့ၢ်မါန့ၢ်ဝၤဒီး လီၢ်မံတဘၣ်အၢဘၣ်န့ၣ် အိၣ်ဒီးအလၤကပီၤလၢပှၤခဲလၢာ်အကျါန့ၣ်တက့ၢ်. ပထံၣ်ဘၣ် ပပျဲၢ်တဂၤမး အိၣ်ဒၣ်လၢပတၢ်အိၣ်ဖှိၣ်ဖိလီၤ. မ့ၢ်လၢပှၤလၢအနၢ်လိၤလီၤ. ဆှၢန့ၢ်ပှၤတၢ်မၤဘူၣ်မၤတီၢ်လီၤ. ဒီးအမိၢ်အပၢ်ဘၣ်ဆၣ်ဆှၢန့ၢ်ဝဲ ဘှီဝဲဟံၣ်, ပမ့ၢ်ကွၢ်ဒီးနၢ်လိၤလီၤ. ဒီးဘူၣ်ထီၣ်ဘါယွၤကစီဒီ ဟဲဆူတၢ်ဘူၣ်ဘါယွၤ, ဘၣ်ဆၣ်တနံၤပလဲၤလၢဟးလၢအဟံၣ်အီၤန့ၣ် ပထံၣ်ဘၣ်လၢအဝဲအိၣ်ဒီးပိာ်ခွါတဂၤလီၤ. အဝဲတဲဒၣ်လၢ living together လီၤ. အိၣ်ဒ်သိးသိးလီၤ. တၢ်တခါအံၤ ပှၤတဖျီပှၤသးဘၣ် ပှၤအိၣ်ဒၣ်ဒ်သိးသိးဒီး အဝဲသ့ၣ်လၢအဂီၢ်ဒုးတမ့ၢ်တၢ်လီၤဆီ, ဘၣ်ဆၣ်ပမ့ၢ်ကွၢ်လၢလံာ်စီဆှံဒုး တၢ်ဒ်အံၤအံၤပမၤတသ့ဘၣ်. ပထံၣ်ဘၣ် living together အိၣ်တပူၤလီၤ. လီၤဆီဒၣ်တၢ် ပထံဖိကီၢ်ဖိသ့ၣ်တဖၣ် မ့ၢ်လဲၤတုၤလၢထံဂၤကီၢ်ဂၤ အဝဲသ့ၣ်ပူၤဖျဲးဒီးမိၢ်ပၢ်တၢ်သိၣ်တၢ်သီ, ပူၤဖျဲးဒီးသရၣ်သမါတၢ်အိၣ်ဖှိၣ်တၢ်သိၣ်တၢ်သီ, ပထံၣ်ဘၣ်လၢ အိၣ်ဒီး living together တနီၤ. လၢတၢ်န့ၣ်အဃိသတး ပဘၣ်ပာ်သူၣ်ပာ်သး, တၢ်တခါအံၤန့ၣ် ကစၢ်ယွၤတအဲၣ်ဘၣ်နီၤ, ကစၢ်ယွၤတဘၣ်သးဘၣ်, ပမၤတသ့ဘၣ်နီၤ, ပမၤတသ့ဘၣ်. မ့မ့ၢ်ခံဘီတဘီန့ၣ် ပထံၣ်ဘၣ်လၢ ပိာ်ခွါသ့ၣ်တဖၣ် ဒီးပိာ်မုၣ်သ့ၣ်တဖၣ် ကဒဲကဒဲဖျီသး, ပထံၣ်ဘၣ်လၢ လံာ်ပရၢ တၢ်ပရၢဟဲထီၣ်တဘ့ၣ်, ပှၤခံဂၤအိၣ်အကီၢ်ပယီၤလီၤ, ပှၤခံဂၤ ပိာ်ခွါခံဂၤဖျီသးပှဲၤထီၣ်အနံၣ် 10 တၢ်, မၤဝဲဒၣ် wedding anniversary နီၤ, လဲၤတဘူၣ်, ဘၣ်မနုၤလဲၣ်, အဝဲသ့ၣ်ခံဂၤန့ၣ် မ့ၢ်ဒၣ် အမိၢ်အဖါဒ်သိးသိးလီၤ, same sex လီၤ. တၢ်ဝဲန့ၣ်လံာ်စီဆှံတအဲၣ်ဘၣ်နီၤ, ကစၢ်ယွၤတအဲၣ်ဘၣ်, ပတဘၣ်မၤဘၣ်, ပိာ်မုၣ်ပိာ်မုၣ် ပိာ်ခွါပိာ်ခွါ အိၣ်ဒီးတၢ်ဒ့တၢ်ဖျီတၢ်အဲၣ်လိာ်သးန့ၣ် မ့ၢ်တၢ်မၤကမၣ်မုၣ်ကမၣ်ခွါစ့ၢ်ကီးလီၤ. မ့မ့ၢ်လၢ အကိာ်မုၢ်နုာ် President Obama အဝဲဒၣ်တူၢ်လိာ်ဝဲ, တူၢ်လိာ်ဝဲစံးဝဲဒၣ် တၢ်ဝဲမ့ၢ်ဒၣ် human right လီၤ, မ့ၢ်ဒၣ်ပှၤကညီအခွဲးအယာ်လီၤ. Obama မ့ၢ်တူၢ်လိာ်ဘၣ်ဆၣ် ကစၢ်ယွၤတတူၢ်လိာ်ဘၣ်. လၢတၢ်န့ၣ်အဃိသတး ပဘၣ်ပာ်သူၣ်ပာ်သးလီၤ. မ့မ့ၢ်သၢဘီတဘီဒီး တၢ်လဲၤဆူ ဃဲသဲမုၣ်အအိၣ် ဒီးပမံဒီးအီၤတသ့စ့ၢ်ကီးဘၣ်. အဝဲန့ၣ်မ့ၢ်ဝဲဒၣ် ကစၢ်ယွၤတအဲၣ်ဘၣ်, ကစၢ်ယွၤတအဲၣ်ဘၣ်. ဘၣ်တဘျီန့ၣ် ယထံၣ်ဘၣ် ပိာ်မုၣ်တဂၤ အဝဲမ့ၢ်ပှၤတဂၤလၢဆါလီၤအီၣ်သးလီၤ. ပလဲၤဒီးအဝဲ ယတဲအီၤ နတၢ်မၤတခါအံၤန့ၣ် နဒိၣ်တၢ်ဂ့ၤမးလီၤ. နအိၣ်ဒီးက့ၢ်ဂီၤအဃံလၤလီၤ. နမ့ၢ်ဟံးန့ၢ်နဝၤလၢ နဝၤကအဲၣ်နၤလီၤ. ဘၣ်မနုၤနဘၣ်မၤတၢ်မၤဒ်အံၤလဲၣ်. တၢ်မၤတခါအံၤကနၣ်တဟိဘၣ်. အဝဲတဲယၤဒ်အံၤ, တၢ်မၤဝဲအံၤန့ၣ် တမ့ၢ်ပလီအီၤဒၣ်ဘၣ်. တနံၤညါအံၤယလဲၤဆူဖၠါပူၤ ဒီးယထံၣ်ဘၣ်ဝဲဒၣ် ပှၤဆါဃုတဒၣ်, ပှၤဆါဃုန့ၣ် သးသကိးသး သးသ့ၣ်ညါ သးဆ့ၣ်နီၤလၢကပၤ အဝဲတဲဝဲဒၣ်ဒ်အံၤတဒၣ်, ပှၤဟဲပှ့ၤတၢ်, အဃုတပြ့ၢ်ဆံးအါလဲၣ်, ပှၤတဲလၢလွံၢ်မၢ, အဝဲတဲလၢလွံၢ်မၢ, ပှၤတဲအီၤ အံၤ နတၢ်တခါအပှ့ၤဒိၣ်ဒီး မၤသၢမၢယဲၢ်ပီၢ်မး, အဝဲတဲတမ့ၢ်ဘၣ် ယပှ့ၤဘၣ်လၢသၢမၢဃိးပီၢ်လီၤ. လၢတၢ်န့ၣ်အဃိ ယအီၣ်ဒၣ်အမျးဖိ 20 ပီၢ်လီၤ. ဝံသးစူၤဟ့ၣ်ယၤ, နီၢ်တခီသးသ့ၣ်ညါ တၢ်ပိာ်မုၣ်တဂၤပှ့ၤဘၣ်လၢသၢမၢလီၤ လီတၢ်, ဒ်သိးကမၤန့ၢ်တၢ်, ဘၣ်ဆၣ်ပှၤကိးဂၤဒဲးဆိကမိၣ် ပှၤတဂၤဆါအီၣ်ဃုန့ၣ် မ့ၢ်အတၢ်ကမၤတအိၣ်ဘၣ်, မ့ၢ်တၢ်မၤလၢအကဆှီလီၤ. သးဝဲဒ်တမ့ၢ်ဒ်န့ၣ်ဘၣ်, သးတလီတၢ်ဘၣ်, သးတတီၢ်လီၤအမျးစ့ၢ်ကီးဘၣ်, တၢ်လၢအိၣ်ဒီးသးဒီးသးဆါလီၤ. ဘၣ်မနုၤအဃိသတး ပှၤဘၣ်တဲလၢသးတၢ်ကမၣ်အိၣ်လဲၣ်. အဝဲသံကွၢ်ယၤ, ယဘၣ်တဲက့ၤတဲတဘၣ်, မ့ၢ်စ့ၢ်ကီးလီၤ. အတၢ်အိၣ်လၢအအိၣ်ဒီးအဝဲဆါဝဲလီၤ. တဟံးန့ၢ်အမျးစ့ၢ်ကီးဘၣ်, တလီတၢ်စ့ၢ်ကီးဘၣ်. ဘၣ်ဆၣ် တၢ်မၤတခါအံၤန့ၣ် ပဘၣ်သ့ၣ်ညါလၢ ကစၢ်ယွၤတအဲၣ်ဘၣ်, ကစၢ်ယွၤတအဲၣ်ဘၣ်. ပလဲၤဆူဘီကီၢ်အခါန့ၣ် ပှၤဟဲကွဲယၤ, ဟဲဟ့ၣ်တၢ်မၤလိဒီးဟဲဘါထုကဖၣ်တၢ်လၢပကၠိအဂီၢ်တဘီလီၤ. အဝဲကွဲးဒၣ်ကၠိအမံၤမ့ၢ်ဝဲဒၣ် Women Power College တဲဒၣ်. Women Power College ယဆိကမိၣ်မ့ၢ်ပိာ်မုၣ်အကၠိလီၤ ဒီးပလဲၤလီၤ. တုၤပလဲၤဝဲန့ၣ် ပှၤတဲဒၣ်လၢပဘၣ်သိၣ်လိလံာ်စီဆှံဒီးပဘၣ်ဘါယွၤဒီး ပလဲၤတဘျီ ပှၤလၢအဟဲစူးဖှိၣ်ရိဖှိၣ်အိၣ်ထဲပိာ်မုၣ်ဖိရၢန့ၣ် အိၣ်လၢထံဂၤကီၢ်ဂၤ ထံကီၢ်အကလုာ်ကလုာ်လီၤ. ဒီးယသံကွၢ် ကၠိတဖျၢၣ်အံၤန့ၣ် ပှၤသိၣ်လိတၢ်မနုၤလဲၣ်. အဝဲသ့ၣ်တဲဒၣ် ကၠိတဖျၢၣ်အံၤမ့ၢ်ဝဲဒၣ် ဃဲသဲမုၣ်အ college လီၤ တဲဒၣ်. အိၣ်တၢ်ကီအံၤ ပှၤလၢအဟဲကွဲးယၤဒၣ် ယတသ့ၣ်ညါဒီး ယတူၢ်လိာ်ဘၣ်ဒီး ယလဲၤ နကဟီသရၣ်ဒ်လဲၣ် ဟီသရၣ်တဘၣ်. နကသိၣ်လိလံာ်စီဆှံဒီးသိၣ်လိတဘၣ်. ဘၣ်ဆၣ်အဝဲသ့ၣ်ဒ် အဲၣ်ဒိးဒိကနၣ် ဟဲကနၣ်ဝဲဒၣ် ပှၤလၢထံကီၢ်အဂၤဘၣ်ဆၣ် ဟဲထီၣ်ဝဲကၠိဝဲန့ၣ် လၢ Bangkok န့ၣ် ကၠိဒ်န့ၣ်အိၣ်နီၤ. အဝဲသ့ၣ်ကၠိတခါအံၤန့ၣ် ပမ့ၢ်ဘၣ်တဲန့ၣ် အဝဲသ့ၣ်သိၣ်လဲဒ်သိးပိာ်ခွါန့ၣ် ပကဘၣ်ကတိၤတၢ်ဒ်လဲၣ် ပဘၣ်မၤဒ်လဲၣ်မၤလဲၣ် အဝဲမၤဝဲအ technique ရၢန့ၣ် အိၣ် first year, second year, third year အိၣ်အလီၤနၤ တၢ်တခါ တၢ်လီၤလးလီၤ. လၢတၢ်န့ၣ်အဃိသတးဒီး ပဘၣ်သ့ၣ်ညါလၢ တၢ်လၢအဝဲသ့ၣ်တဖၣ်န့ၣ် ပလဲၤမံဒီးအီၤတသ့ဘၣ်နီၤ. အဝဲသ့ၣ်တဖၣ်န့ၣ် တမ့ၢ်လီၢ်မံလၢအကဆှီဘၣ်နီၤ. ခ့ခါဆၢကတီၢ်ဒ် အိၣ်ဒီးတၢ်ကူၣ်ဘၣ်ကူၣ်သ့ အဝဲသ့ၣ်တဖၣ်ဃုသ့ၣ်ညါတၢ်အါထီၣ်ဒ်သိး ကကွဲန့ၢ်လွဲန့ၢ်တၢ်အဃိသတးဒီး ပဘၣ်ပလီၢ်ပသး ဖိသ့ၣ်လံၤသ့ၣ်ဧၢ, သုတကဲထီၣ်ဝဲဒၣ် တသွံၣ်ဃီတညၣ်ဃီဒီးဃဲသဲမုၣ်တဂ့ၤ. မ့မ့ၢ်လွံၢ်ဘီတဘီန့ၣ် ယွၤတြီဝဲဒၣ် တၢ်လၢယွၤတဘၣ်အသးန့ၣ် မ့ၢ်ဝဲဒၣ်ဒ်လီၤ. ပှၤမံဃုာ်ဒီးပှၤအမါတဒၣ်, ပှၤအမါ, ကစၢ်ယွၤတဘၣ်အသးဘၣ်. မ့မ့ၢ်ပှၤမါန့ၣ် ပလဲၤမၤမံအီၤဒီး လဲၤမံတသ့ဘၣ်. မ့မ့ၢ်ခံဘီတဘီန့ၣ် ပှၤလၢပဘူးပတံၢ်တဒၣ်, ပှၤလၢပဘူးပတံၢ်သ့ၣ်တဖၣ်ဘၣ်ဆၣ် ပတဘၣ်လဲၤမၤဘူးဘၣ်. ဘၣ်မနုၤလဲၣ် ကစၢ်ယွၤတအဲၣ်ဘၣ်. အဝဲန့ၣ်တမ့ၢ်လီၢ်မံအကဆှီဘၣ်. 3 မိၤၡ့အဆၢဒိၣ် 18 အဆၢဖိ 6 ပတုၤလၢ 18 န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤတြီဝဲဒၣ် ပှၤတရၢန့ၣ် ပတဘၣ်လဲၤမၤဘူး. ဘၣ်မနုၤ အဝဲသ့ၣ်တဖၣ်န့ၣ် မ့ၢ်ပဘူးပတံၢ်လီၤ. ဒ်သိးအဒိန့ၣ် ပပၢ်အမါ ပမံဒွ့မ့ၢ်ဂ့ၤ, ပမိၢ်အဝါ, ပပထွ့မ့ၢ်ဂ့ၤန့ၣ် ပလဲၤမၤဘူးတသ့ဘၣ်. ပပုၢ်ဒ့မုၣ်မ့ၢ်ဂ့ၤ, ပတခွါမ့ၢ်ဂ့ၤ, အိၣ်ဝဲဒၣ်ခဲလၢာ် 12 ကလုာ်လၢယွၤတြီဃာ်, သုမ့ၢ်ပာ်သူၣ်ပာ်သးဖဲ 3 မိၤၡ့အဆၢဒိၣ် 18 အဆၢဖိ 6 တုၤလၢ 18 န့ၣ် ကစၢ်ယွၤအတၢ်တြီအိၣ်ဝဲဒၣ် ပှၤတရၢန့ၣ် ပတဘၣ်လဲၤမံဒီးအီၤဘၣ်, ပတဘၣ်လဲၤအိၣ်ဒီးအီၤဘၣ်. ဘၣ်မနုၤလဲၣ် ပှၤတရၢန့ၣ်မ့ၢ်ဒၣ်ပဘူးပတံၢ်လီၤ. တၢ်တရၢန့ၣ် ပှၤ 12 ကလုာ် ဒ်သိးပပုၢ်မ့ၢ်ဂ့ၤ ပဝဲၢ်မ့ၢ်ဂ့ၤ ပတခွါမ့ၢ်ဂ့ၤ တၢ်တရၢအံၤန့ၣ် ကစၢ်ယွၤဟ့ၣ်ပှၤအစရီ 12 ကလုာ်န့ၣ် ပတဘၣ်လဲၤမၤဘူးဘၣ် တဲဒၣ်. ဒီးမ့မ့ၢ်သၢမံၤတမံၤန့ၣ် တၢ်မံဃုာ်ဒီးဆၣ်ဖိကီၢ်ဖိ ပကထံၣ်လီၤ ပှၤတနီၤနီၤမံဒီးဂုၢ်သ့ၣ်, တနီၤနီၤမံဒီးတၢ်အုး, တနီၤနီၤမံဒီးထွံၣ်, တနီၤနီၤမံဒီးကသ့ၣ်, တၢ်တရၢန့ၣ် ကစၢ်ယွၤတအဲၣ်လ့တက့ၢ်ဘၣ်, ပတဘၣ်မၤဘၣ်. မ့မ့ၢ်လွံၢ်မံၤတမံၤဧါ မံဃုာ်ဒီးဃဲသဲမုၣ်တသ့ဘၣ်. ယဲၢ်မံၤတမံၤန့ၣ် ပိာ်ခွါကဒဲကဒဲ ပိာ်မုၣ်ကဒဲကဒဲ အဖးဒီးအဖး အမိၢ်ဒီးအမိၢ် တသ့ဘၣ်နီၤ ကစၢ်ယွၤအတၢ်တြီ. ဒီးမ့မ့ၢ်ဃုဘီတဘီန့ၣ် မံဃုာ်ဒီးပှၤလၢတမ့ၢ်ပမါ တမ့ၢ်ပဝါသ့ၣ်တဖၣ်န့ၣ် ပဘၣ်ဟးဆှဲးလီၤ. ဒီးနွံမံၤတမံၤ တဲဝဲဒၣ် တကဲပဝးဘၣ်အၢဘၣ်သီမ့ၢ်ဂ့ၤ, တၢ်စံးတၢ်ကတိၤအကဆှီမ့ၢ်ဂ့ၤန့ၣ် တၢ်ဃီၣ်ဘီန့ၣ် ကစၢ်ယွၤတအဲၣ်ဘၣ်. ကစၢ်ယွၤတဲဝဲဒၣ်လၢတၢ်တရၢန့ၣ် တမ့ၢ်လီၢ်မံအကဆှီဘၣ်. လၢတၢ်န့ၣ်အဃိ ပကပာ်သူၣ်ပာ်သး ပလဲၤနုာ် ပှၤတဖၣ်အံၤန့ၣ် လဲၤနုာ်ဆူမူခိၣ်ဘီမုၢ်တသ့ဘၣ်. ပကပာ်သူၣ်ပာ်သးလီၤ. တနံၤညါအံၤန့ၣ် ပမၤလိတၢ်လီၤ. ပမၤလိတၢ်ဘၣ်ဃးဒီးလီၢ်မံလၢအကဆှီ, ဒီးလၢလီၢ်မံလၢအကဆှီန့ၣ် မ့ၢ်တၢ်လၢအကါဒိၣ်လီၤ. လၢတၢ်န့ၣ်အဃိ ဖိဒံဖိသၣ် သူၣ်ဘီၣ်သးစၢ် ကိးဒံကိးဂၤဒဲး မ်ပကပာ်လုၢ်ပာ်ပှ့ၤဝဲဒၣ် ပကဲဘၣ်မုၣ်ကနီၤ, ပကဲဘၣ်ဖိသၣ်ခွါ, ပကဲဘၣ်သူၣ်ဘီၣ်သးစၢ်လီၤ. တနံၤညါ Valentine Day လၢတၢ်န့ၣ်အဃိသတးဒီး ပကဒုးနဲၣ် ပှၤလၢပအဲၣ်အီၤ လၢတၢ်အဲၣ်လၢအအိၣ်ဒီးအဝါ, တၢ်အဲၣ်လၢအကဆှီသ့ၣ်တဖၣ်န့ၣ် မ့ၢ်ပတၢ်ဟ့ၣ်ခီဟ့ၣ်နီၤဆူသုအိၣ်လီၤ. တၢ်ဘျုးဒိၣ်မးလီၤ. တနံၤညါအံၤန့ၣ် ပစံးဘျုးဘၣ် ဖိဒံဖိသၣ်သ့ၣ်တဖၣ်လၢ အဟဲဒီးဒိကနၣ်ဝဲဒၣ် ဒီးဟံးန့ၢ်တၢ်မၤလိသ့ၣ်တဖၣ်လီၤ. ယွၤကဆိၣ်ဂ့ၤသု, ဒီးလၢသုတၢ်လဲၤတၢ်က့ၤမ့ၢ်ဂ့ၤ, သုတၢ်အဲၣ်တၢ်ကွံမ့ၢ် ကမ့ၢ်ဝဲဒၣ်တၢ်အဲၣ်လၢအကဆှီ, ဒီးတုၤလၢအဆၢကတီၢ်ဘၣ်ဒီးသုမ့ၢ်ထီၣ်ပှၢ် သုမ့ၢ်ပာ်တ့ၢ်သးစၢ်အလီၢ် ဒီးသုမ့ၢ်လဲၤထီၣ်ဆူ တၢ်န့ၣ် သးပှၢ်အလီၢ်ဘၣ်ဆၣ်န့ၣ်ဒီး သုကအိၣ်ဒီး တၢ်လၤကပီၤန့ၣ်တက့ၢ်. ဖဲအပူၤကွံာ်ပလဲၤခါန့ၣ် ပထံၣ်ဘၣ်သရၣ်တဂၤတၢ်တဲပၠးဝဲ ပှၤတဂၤန့ၣ် ထီၣ်ပှၢ်လံ တဲဒၣ် တၢ်ထီၣ်ပှၢ်လံ ဖဲအထီၣ်ပှၢ်န့ၣ် အဝဲပျီၣ်ကစီဒီ သူၣ်ခုသးခုကစီဒီ ဘၣ်ဆၣ် ယံာ်ဒီးယံာ်ထီၣ်ဝဲ အဝဲလဲၤဆူအဒၢးပူၤ တမၤတၢ်မၤလၢၤဘၣ်. မၤမနုၤလဲၣ်, ထူးဒီးကွၢ်ဝဲဒၣ် လဲၤထးစၢ်ကၠိ လၢသရၣ်သမါဟ့ၣ်အီၤ ကွၢ်ဝဲဒၣ် တသီဒီးကွၢ်တၢ်န့ၣ်လီၤ. လၢခံတသီဒီးကွၢ်ဒၣ်တၢ်န့ၣ်လီၤ. အမါရကွၢ် ယဝၤရၤမ့ၢ်ကွၢ်နီၢ်ကီၢ်အလဲၤထးစၢ်ကၠိတခါ မ့ၢ်အဲၣ်ယၤအါထီၣ်ဃီဧါ ဒ်လဲၣ်ဃီလဲၣ် နၢ်တပၢၢ် ကွၢ်လီၤ. အဝဲဒၣ်ကွၢ်ဒၣ်လဲၤထးစၢ်ကၠိတဘ့ၣ် ယံာ်လီၤယံာ်လီၤ အမါတူၢ်တကွဲး အမါတဲ ပှၤပိာ်ခွါ တနံၤတနံၤနကွၢ်ဒၣ်ပတၢ်ဖျီအလံာ်လီၤ. မ့ၢ်ဘၣ်မနုၤအဃိသတးလဲၣ်. ဘၣ်မနုၤလဲၣ် နကွၢ်တၢ်တခါယံာ်လံ ယကွၢ်နၤ မ့ၢ်နသးလီမနုၤလဲၣ်. အဝဲကွၢ်ကွၢ်တဲတၢ်ဒ် ပှၤပိာ်မုၣ်ဧၢ, ယဟးဃု expiry date အိၣ်ဖဲလဲၣ်. လၢတၢ်ဖျီအပူၤန့ၣ် ပှၤကွဲးဃာ် expiry date မ့ၢ်အိၣ်ဧါ ဟးချုးဝဲဒၣ်. အခီပညီဒ် အတၢ်အဲၣ်တခါန့ၣ် လီၤဂာ် တၢ်ကၢၣ်လီၤအသးအံၤ, တၢ်ကၢၣ်လီၤအသးအံၤဒီး အဲၣ်ဒိးမၤကတၢၢ်ဘၣ်သးချုးဝဲ expiry date တအိၣ်ဘၣ်. တၢ်လၢတၢ်တ့တၢ်ဖျီန့ၣ် မ့ၢ်တၢ်ဆၢထၢၣ်တဘျီလီၤ. လၢပဝဲပှၤခရံာ်ဖိသ့ၣ်တဖၣ်အဂီၢ် အဃိသတး တၢ်ဆၢထၢၣ်တခါအံၤမ့ၢ်အကါဒိၣ်ဒီး expiry date လၢတအိၣ်ဘၣ်အဃိသတးဒီး တချုးလၢပဆၢထၢၣ်တၢ်ဝဲန့ၣ် ပကအိၣ်ဒီး တၢ်သုးဘူးသးလၢကစၢ်ယွၤတကးဒံးဘၣ်, ဒ်သိးယွၤအကလုၢ်ကထါဒုးနဲၣ်ပှၤအသိး ပကဘၣ်လဲၤတၢ်က့ၤတၢ်ဒီးဖံးတၢ်မၤတၢ်လီၤ. မ်ယွၤကဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တနံၤညါအံၤယဘၣ်သံကွၢ်တၢ်ဒံးဧါ.